ဒုး မ့ၢ်ကဲဒုး ပပှၤပှဲၤလီၤစနါဝဲဖးဖျါထီၣ်လံ လံာ်စီဆှံအိၣ်ခဲလၢာ်ခဲဆ့အိၣ် အဆၢဖိ 1 တုၤလၢ 7 ဒီးတၢ်ဝဲန့ၣ် ပမ့ၢ်ဖးဒီးပနၢ်ပၢၢ်လီၤ. တမ့ၢ်တၢ် ဒူဒူယူယူသ့ၣ်တဖၣ်လၢပကနၢ်ပၢၢ်အီၤကီတမံၤန့ၣ်န့ၣ်ဘၣ်. ဘၣ်ဆၣ်သနာ်က့ဒီး တမ့ၢ်တၢ်လၢအကီလၢပကနၢ်ပၢၢ်အီၤ ဘၣ်ဆၣ်သနာ်က့ဒီး တၢ်လၢအကီတခါန့ၣ်မ့ၢ်န့ၣ် ပကက့ၤဒုးဘၣ်ထွဲက့ၤလံ မုၢ်မဆါတနံၤ ပဘၣ်တၢ် ပဘၣ်ကွၢ်ဆၢၣ်မဲာ်ဒီး လံာ်စီဆှံတခါအံၤဝဲအံၤတၢ်နၢ်ပၢၢ်သ့ၣ်တဖၣ်အဖီခိၣ်ဒီး ပမ့ၢ်က့ၤထူၣ်သထီၣ်ကွၢ်က့ၤဒီး ပလၢပဂီၢ်န့ၣ် ဘၣ်သ့ၣ်သ့ၣ်န့ၣ် ကမ့ၢ်တၢ်အကီတခါစ့ၢ်ကီးန့ၣ်လီၤ. လၢတချုးလၢပလဲၤလၢ တၢ်ဘၣ်ဃးဒီးအဆၢ 13 အဆၢဖိ 1 တုၤလၢ 7 န့ၣ် အလီၢ်အိၣ်လၢပကဘၣ်က့ၤကွၢ်က့ၤလံ အဝဲအလီၢ်ခံ background မၤမူသး စီၤပီလူးအနီၢ်ကစၢ်ဒၣ်ဝဲန့ၣ် အဝဲဘၣ်တဲတၢ်ဒ်အံၤလဲၣ်. ဒီးပမ့ၢ်က့ၤကွၢ်ခံန့ၣ် တၢ်လၢ လံာ်ရိမ့ၤန့ၣ် ဒ်ပဝဲခဲလၢာ်ပသ့ၣ်ညါတ့ၢ်လံအသိးလီၤ. အဝဲန့ၣ်ဘၣ်တၢ်ကွဲးဝဲဒၣ်လၢစီၤပီလူးလီၤ. ဒီးလၢလံာ်စီဆှံအသီပူၤန့ၣ် စီၤပီလူးတၢ်ကွဲးသ့ၣ်တဖၣ်အိၣ်, ဒီးပမ့ၢ်က့ၤကွၢ်က့ၤန့ၣ် စီၤပီလူးတၢ်ကွဲးသ့ၣ်တဖၣ်အံၤန့ၣ် လၢသ့ၣ်တဖၣ်အဖီခိၣ်န့ၣ် စီၤပီလူးတၢ်ကွဲးသ့ၣ်တဖၣ်လၢဘၣ်တၢ်တြၢနုာ်အီၤလၢ ဘၣ်တၢ်သူအီၤလၢလံာ်စီဆှံအသီပူၤန့ၣ် အါတက့ၢ် အလံာ်ခဲလၢာ်ဃၣ်ဃၣ်န့ၣ် အါတက့ၢ်န့ၣ် အါဒီးအစှၤန့ၣ် အိၣ်ဒီးတၢ်ကတိၤဂ့ၢ်လိာ်သ့ၣ်တဖၣ် လၢအလံာ်သ့ၣ်တဖၣ်အံၤလၢအတၢ်ကွဲးအဖီခိၣ် ဒ်လဲၣ်န့ၣ် ပှၤ အလံာ်ခဲလၢာ်န့ၣ် ခဲလၢာ်ဃၣ်ဃၣ်န့ၣ် ပှၤတဲဝဲဒၣ် တၢ်ဝဲအံၤန့ၣ် စီၤပီလူးကွဲးစ့ၢ်ဒီးဧါ, တၢ်ဝဲအံၤ စီၤပီလူးတကွဲးဧါ, တၢ်ဘၣ်ဃးဒီးတၢ်အံၤ authorship အဖီခိၣ်န့ၣ် တၢ်ကတိၤဂ့ၢ်လိာ်သ့ၣ်တဖၣ်အိၣ်, ဘၣ်ဆၣ်သနာ်က့ဒီးလံာ်ရိမ့ၤတဘ့ၣ်န့ၣ် အဝဲန့ၣ်လီၤဆီ ပမ့ၢ်ထူၣ်သတြီၤကွၢ်က့ၤလၢစီၤပီလူးအတၢ်ကွဲးအဂၤန့ၣ် တၢ်ကတိၤဂ့ၢ်လိာ်လၢလံာ်ရိမ့ၤဝဲအံၤ စီၤပီလူးကွဲးဧါ တကွဲးဧါအဖီခိၣ်ဒီး တၢ်ကတိၤဂ့ၢ်လိာ်န့ၣ် စှၤက့လီၤ. ဒီး tradition န့ၣ် အါတက့ၢ်န့ၣ် ပှၤတူၢ်လိာ်ဝဲဒၣ်လၢ တၢ်ဝဲန့ၣ် တဲလၢ စီၤပီလူးအနီၢ်ကစၢ်ဒၣ်ဝဲကွဲးလီၤ. ဒီး ပမ့ၢ်က့ၤကွၢ်က့ၤခဲကဲတၢ်လီၤဆီတခါန့ၣ် လံာ်ရိမ့ၤ လံာ်စီၤပီလူးကွဲးဝဲန့ၣ် ပမ့ၢ်က့ၤကွၢ်က့ၤန့ၣ် ဖဲပှၤလံာ်စီဆှံအသီပူၤ ပှၤရၤလီၤလံာ်တဘ့ၣ်တဘ့ၣ်ဘၣ်နီၤ, စးထီၣ်လၢ လံာ်တၢ်သးခုကစီၣ်လွံၢ် မးသဲ မၤကူး လူၤကၣ် ယိၤဟၣ် မ့ၢ်ဝံၤဒီး မၤတၢ်မ့ၢ်ဝံၤန့ၣ် စီၤပီလူးအတၢ်ကွဲးသ့ၣ်တဖၣ်အကျါန့ၣ် လံာ်လၢဘၣ်တၢ်ယဲထီၣ်အမံၤအဆိကတၢၢ်န့ၣ်မ့ၢ်ဝဲဒၣ် လံာ်ရိမ့ၤလီၤ. ဝံၤမးဒီးစီၤပီလူးလံာ်အဂၤအမံၤဒီးဟဲ, ဒီးပမ့ၢ်က့ၤကွၢ်က့ၤန့ၣ် မၤမနုၤအဃိသတးဒီးပှၤဘၣ်တၢနုာ် လံာ်စီၤပီလူးအတၢ်ပရၢဆူ လံာ်ဝ့ၢ်ရိမ့ၤအံၤန့ၣ် ဘၣ်တၢနုာ်လၢတၢ်မဲာ်ညါကတၢၢ်လီၤ. တၢ်ဆိကမိၣ်ဆိကမးသ့ၣ်တဖၣ်ဒုးအိၣ်ဝဲဒၣ်, ဒီးပမ့ၢ်က့ၤကွၢ်က့ၤဒုး ပှၤလၢ ဘၣ်တၢ်ကွဲးအီၤဆၢကတီၢ်န့ၣ်ဒုး ပှၤတယာ်ဝဲဒၣ်လၢ AD 56 ဒီး 57 အဘၢၣ်ကဝီၤဖဲန့ၣ်, ဒီး ပမ့ၢ်ကွၢ်က့ၤတၢ်ဝဲန့ၣ်န့ၣ် တၢ်ဂ့ၢ်တၢ်ကျိၤတနီၤ လံာ်ရိမ့ၤအပူၤတၢ်ဂ့ၢ်တၢ်ကျိၤ အါတက့ၢ်န့ၣ် အဝဲန့ၣ်တဒ်သိးလၢလံာ်စီၤပီလူးလံာ်အဂၤဘၣ်. လံာ်ရိမ့ၤပူၤန့ၣ် အါတက့ၢ်န့ၣ် အဝဲ စီၤပီလူးမ့ၢ်တဲတၢ်တခါခါန့ၣ် အဝဲက့ၤသူဝဲဒၣ်လံာ်စီဆှံအလီၢ်လံၤတၢ်အဒိအတဲာ်သ့ၣ်တဖၣ်န့ၣ် အဝဲက့ၤသူဝဲဒၣ်လၢလံာ်ရိမ့ၤပူၤ, ဒီးတၢ်ဝဲန့ၣ် ပမ့ၢ်က့ၤထိၣ်သတြီၤကွၢ်လၢ စီၤပီလူးအတၢ်ကွဲးအဂၤန့ၣ် အဝဲန့ၣ်အါကတၢၢ်လီၤ က့ၤသူဝဲဒၣ်လံာ်စီဆှံအလီၢ်လံၤ အဒိအတဲာ်သ့ၣ်တဖၣ် ပမ့ၢ်က့ၤကွၢ်က့ၤန့ၣ် တၢ်ဝဲအံၤန့ၣ် တၢ်လီလံာ်ရိမ့ၤတဘ့ၣ်န့ၣ်မ့ၢ်တၢ်လၢအလီၤဆီစ့ၢ်ကီးန့ၣ်လီၤ. ဒီးလံာ်ရိမ့ၤန့ၣ် အဝဲန့ၣ်ဘၣ်တၢ်ကွဲးဝဲဒၣ်လၢ AD 56 57 အဆၢဘၢၣ်ကဝီၤဖဲန့ၣ်, ဒီးပမ့ၢ်ကွၢ်က့ၤန့ၣ် တၢ်လၢလံာ်ရိမ့ၤဝဲန့ၣ် တမ့ၢ်ဘၣ်တၢ်ကွဲးအီၤအဆိကတၢၢ်လၢ စီၤပီလူးအတၢ်ကွဲးအဂၤဘၣ်. အဝဲန့ၣ်လၢပှၤလီၢ်ခံလီၤ. ဘၣ်ဆၣ်သနာ်က့န့ၣ် ဘၣ်တၢ်ယဲထီၣ်အမံၤလၢအဆိကတၢၢ်, ဒီး ဒ်ယဲဒၣ်ယဲ ပကတဲလၢ သမိုင်းသမား history သမား ဆိုတော့ တၢ်တခါတခါဒ် ပယက့ၤဒုးဘၣ်ထွဲအါဒၣ်လၢတၢ်စံၣ်စိၤတဲစိၤလီၤ. ဒီး လံာ်ဝဲအတၢ်ကွဲးလၢ AD 56 57 အဘၢၣ်ကဝီၤဝဲ လံာ်ရိမ့ၤဘၣ်တၢ်ကွဲးန့ၣ် အဝဲန့ၣ် ဖဲရိမ့ၤထံကီၢ်အဆၢကတီၢ်န့ၣ် မတၤပၢတၢ်လဲၣ် မ့ၢ်ဝဲဒၣ် စီၤပၤနံၤရိပၢတၢ်ဆၢကတီၢ် စီၤပၤနံၤရိပၢတၢ်ဆၢကတီၢ်ဒုး စီၤပၤနံၤရိဒုး အါတက့ၢ်ပသ့ၣ်ညါခဲလၢာ်လီၤ. အဝဲန့ၣ်မ့ၢ် စီၤပၤတဂၤလၢ အမၤသံဘၣ်ခရံာ်ဖိအါ ဆူမဲာ်ကဲမဲာ် ဒီးတၢ်လၢစီၤပၤနံၤရိန့ၣ် ပမ့ၢ်ကွၢ်က့ၤန့ၣ် ရိမ့ၤဘီမုၢ် Roman Emperor အဝဲစီၤပၤယဲၢ်ဂၤတဂၤ, ဒီးဖဲန့ၣ်အစိၤဆၢကတီၢ်န့ၣ် ပကတဲဒ်လဲၣ် လံာ်ရိမ့ၤအတၢ်ကွဲးဝဲန့ၣ် ဘၣ်တၢ်ကွဲးဝဲဒၣ်လၢစီၤပီလူးန့ၣ်လီၤ. လံာ်အံၤန့ၣ် ဘၣ်တၢ်ကွဲးဝဲဒၣ် ဖဲစီၤပီလူး အဝဲလဲၤတၢ်သးခုကစီၣ် သၢဘျီတဘျီ ဘူးကကတၢၢ်အဆၢကတီၢ်, ဒီးအဝဲကွဲးဝဲဒၣ်ဆူ ဝ့ၢ်ရိမ့ၤလီၤ. ဘၣ်ဆၣ်သနာ်က့ ဖဲအဝဲကွဲးဝဲဒၣ်အဆၢကတီၢ်န့ၣ် အဝဲအိၣ်ဝဲဒၣ်လၢ ဝ့ၢ်ကရံၣ်သူး, ဒီးဝ့ၢ်ကရံၣ်သူးအဆၢကတီၢ်ဒီး အဝဲကွဲးဝဲဒၣ် ဒီး အဝဲကွဲးဝဲဒၣ်ဆၢကတီၢ်ဒီး အဝဲအိၣ်ဒီးတၢ်ကတဲာ်ကတီၤသးလၢအဝဲကလဲၤဝဲဒၣ်ဆူဝ့ၢ်ယရူၤၡလ့ၣ်လၢကလဲၤဟ့ၣ်တၢ်မၤမူမၤတီၤလၢပှၤမၤစၢၤတၢ်, တၢ်ဝဲဒၣ်အိၣ်ဒၣ်အ background အဂ့ၢ်တစဲး ဒီးပမ့ၢ်က့ၤကွၢ်က့ၤတဆီဆီနီၤ, မၤမနုၤအဃိသတး ပှၤဘၣ်ယဲထီၣ်လံာ်ရိမ့ၤလၢအမဲာ်ညါကတၢၢ်လၢ မ့ၢ်ထိၣ်သတြီၤကွၢ်လၢ စီၤပီလူးတၢ်ကွဲးအဂၤန့ၣ် ဒီးပကွၢ်က့ၤန့ၣ် အဝဲန့ၣ်အဆၢဒိၣ် လံာ်စီဆှံအတီအပူၤန့ၣ် လီၤလီၤဆီဆီ စီၤပီလူးအတၢ်ကွဲးသ့ၣ်တဖၣ်အပူၤန့ၣ် အဝဲန့ၣ် မ့ၢ်ပှၤပာ်ပနီၣ်လၢမ့ၢ်တၢ်ကွဲးလၢ အဆၢဒိၣ်အါကတၢၢ်, အဆၢဒိၣ် 16 ဆၢ, ဘၣ်ဆၣ်က့ဒီး ပှၤတဲန့ၣ်န့ၣ် ဘၣ်ဆၣ် ပမ့ၢ်က့ၤကွၢ်က့ၤန့ၣ် တဲကရံၣ်သူးစ့ၢ်ကီးန့ၣ် အဆၢဒိၣ်ဝဲဒၣ် 16 ဆၢလီၤ. အဆၢဖိန့ၣ်အိၣ်လၢ 400 ဒီး အါန့ၢ်ဒံး 400, ဘၣ်ဆၣ်သနာ်က့ ပှၤပာ်ပနီၣ် လံာ်ရိမ့ၤန့ၣ် လံာ်စီဆှံအတီအပူၤန့ၣ် စီၤပီလူးအတၢ်ကွဲးသ့ၣ်တဖၣ်ကျါန့ၣ်မ့ၢ်အထီကတၢၢ်, ဒီးပှၤတနီၤနီၤန့ၣ် အဝဲသ့ၣ် scholar တနီၤနီၤန့ၣ်တဲဝဲဒၣ်လၢ ခီဖျိလၢလံာ်ရိမ့ၤဝဲအံၤမ့ၢ် လံာ်လၢအဆၢဒိၣ်အါကတၢၢ်ဒီးအထီကတၢၢ်, တမ့ၢ် အဆၢဒိၣ်အဆၢဖိဒိၣ်လၢညါလီၢ်ခံမးဒီး ပှၤက့ၤပဲာ်ဖးနီၤဖးလီၤမ့ၢ်နီၤ, ပှၤကွၢ်က့ၤလံာ်ဝဲအံၤန့ၣ် အဝဲန့ၣ်အထီကတၢၢ်အဃိသတးဒီး ပှၤတနီၤတဲဝဲဒၣ် အဝဲန့ၣ် ခီဖျိအထီကတၢၢ်အဃိသတး ဘၣ်တၢ်ပာ်ပနီၣ်လၢအမဲာ်ညါကတၢၢ်လီၤ. ဘၣ်ဆၣ်သနာ်က့ဒီး ဘၣ်ဃးလၢတၢ်ဂ့ၢ်ဝဲအံၤအဖီခိၣ်ဒီး ပှၤတနီၤနီၤတူၢ်လိာ်အသိးန့ၣ် ပှၤတနီၤနီၤလၢတတူၢ်လိာ်သ့ၣ်တဖၣ်စ့ၢ်ကီးအိၣ်လီၤ. ဒ်လဲၣ်ဒ်လဲၣ်ဂ့ၤန့ၣ် တနံၤညါအံၤဒ်တၢ်ဝဲဒၣ်မ့ၢ်ဒၣ်တၢ်ဂ့ၢ်တၢ်ကျိၤတနီၤလၢ လံာ်ရိမ့ၤ အဝဲ လီၢ်ခံ background သ့ၣ်တဖၣ်စ့ၢ်ကီးန့ၣ်လီၤ. ဒီး ပမ့ၢ်ကွၢ်က့ၤလံာ်ရိမ့ၤဝဲအံၤန့ၣ် အဝဲစီၤပီလူးကွဲးဝဲဒၣ်ဆူပှၤခရံာ်ဖိသ့ၣ်တဖၣ်လၢအအိၣ်လၢဝ့ၢ်ရိမ့ၤအပူၤ, ဒီးဖဲန့ၣ်အဆၢကတီၢ်န့ၣ် ပှၤခရံာ်ဖိလၢအအိၣ်လၢဝ့ၢ်ရိမ့ၤအပူၤန့ၣ် တမ့ၢ်ထဲလၢ ပှၤယူဒၤဖိ, ပှၤလၢကဲထီၣ်ပှၤခရံာ်ဖိန့ၣ်, ဒီးပှၤ ပကိးလၢပှၤတခီဘီမုၢ်ဖိ Gentile ဖိသ့ၣ်တဖၣ်လၢ အတူၢ်လိာ် ခရံာ်တၢ်စူၢ်တၢ်နာ်ဝံၤဒီး ကဲထီၣ်က့ၤပှၤခရံာ်ဖိသ့ၣ်တဖၣ်စ့ၢ်ကီးအိၣ်လီၤ. ဒီးအါတက့ၢ်န့ၣ်မ့ၢ်ဒၣ်ပှၤတခီဘီမုၢ်ဖိလီၤ. ပှၤလၢအိၣ် တၢ်အိၣ်ဖှိၣ်ဖိလၢအိၣ်လၢဝ့ၢ်ယရူၤၡလ့ၣ်, ဝ့ၢ်ရိမ့ၤအပူၤန့ၣ်, ဒီး ဘၣ်ဆၣ်သနာ်က့ ပကဘၣ်ပာ်သူၣ်ပာ်သးတခါန့ၣ် တၢ်မနုၤလဲၣ် တၢ်လၢဝ့ၢ်ရိမ့ၤတၢ်အိၣ်ဖှိၣ်န့ၣ် တမ့ၢ်တၢ်အိၣ်ဖှိၣ်လၢဘၣ်တၢ်သူၣ်ထီၣ်ဝဲဒၣ်လၢစီၤပီလူး စီၤပီလူးအနီၢ်ကစၢ်ဒၣ်ဝဲန့ၣ် ဖဲအဝဲကွဲးဝဲဒၣ် လံာ်ရိမ့ၤဝဲန့ၣ် အနီၢ်ကစၢ်ဒၣ်ဝဲတလဲၤတုၤဘၣ်ဆူ တဲလၢဝ့ၢ်ရိမ့ၤနီတဘျီဒံး, ဖဲန့ၣ်ဆၢကတီၢ် ဖဲအဝဲကွဲးဝဲဒၣ်ဆၢကတီၢ် လီၢ်ခံ 3 နံၣ်မးဒီး အဝဲလဲၤတုၤဝဲဒၣ်ဆူဝ့ၢ်ရိမ့ၤလီၤ. ဒီးမ့ၢ်ကွၢ်က့ၤန့ၣ် အဝဲကွဲးဝဲဒၣ်လံာ်လီၤ အဝဲတထံၣ်ဘူးတလဲၤတုၤဘူးလၢဝ့ၢ်ရိမ့ၤဘၣ်ဆၣ်သနာ်က့န့ၣ် အဝဲအိၣ်ဒီးတၢ်သူၣ်အိၣ်သးအိၣ်လၢ ပှၤ ဝ့ၢ်ရိမ့ၤတၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီး ပသ့ၣ်ညါတ့ၢ်လံအသိးလီၤ. လံာ်ရိမ့ၤန့ၣ် ပမ့ၢ်ဖးကွၢ်အီၤလီၤတံၢ်လီၤဆဲးန့ၣ် မ့ၢ်လံာ်တခါလၢ အလီၤတံၢ်လီၤဆဲးလၢအပာ်ဖျါထီၣ်က့ၤဒၣ် ခရံာ်ဖိတၢ်စူၢ်တၢ်နာ်သ့ၣ်တဖၣ်န့ၣ် မ့ၢ်တၢ်ဒ်လဲၣ်. ဒီးအဝဲန့ၣ်တမ့ၢ်ထဲလၢတၢ်လၢလံာ်ရိမ့ၤန့ၣ် တမ့ၢ်ထဲလၢအဝဲပာ်ဖျါဝဲဒၣ် theology လၢ ခရံာ်ဖိန့ၣ်ကဘၣ်မ့ၢ်တၢ်ဒ်လဲၣ် ကဘၣ်အိၣ်မူဒ်လဲၣ် တမ့ၢ်န့ၣ်န့ၣ် အဝဲပာ်ဖျါထီၣ်စ့ၢ်ကီး practical life န့ၣ် ပကြၢးအိၣ်မူဒ်လဲၣ်. ဆိုတော့ တမ့ၢ်ထဲလၢအဝဲတဲန့ၣ် theory တၢ်ဂ့ၢ်တၢ်ကျိၤသ့ၣ်တဖၣ် လၢ practical life ပဝဲကိးမုၢ်နံၤ တနံၤဘၣ်တနံၤတၢ်အိၣ်မူအပူၤန့ၣ် ပကြၢးအိၣ်မူဒ်လဲၣ်သ့ၣ်တဖၣ်စ့ၢ်ကီးန့ၣ် အဝဲပာ်ဖျါထီၣ်ဝဲဒၣ်. ဒီးပမ့ၢ်ကွၢ်က့ၤန့ၣ်နီၤ မ့ၢ် လံာ်တဘ့ၣ်လၢ အပာ်ဖျါထီၣ်ခရံာ်ဖိတၢ်စူၢ်တၢ်နာ်န့ၣ်မ့ၢ်ဒ်လဲၣ်, ဒီးခရံာ်ဖိသ့ၣ်တဖၣ်ကြၢးအိၣ်မူဒ်လဲၣ်. ဒီးပမ့ၢ်ကွၢ်က့ၤလံာ်ရိမ့ၤဝံၤတၢ်ကတိၤတနီၤနီၤန့ၣ် မ့ၢ်တၢ်တခါလၢအပာ်ဖျါထီၣ်က့ၤပဝဲ ခရံာ်ဖိတၢ်စူၢ်တၢ်နာ်အခီၣ်တဃၣ်သ့ၣ်တဖၣ်, ပမ့ၢ်ကွၢ်က့ၤလံာ်ဘၢၣ်ဖျၢၣ်တနီၤနီၤန့ၣ် တၢ်ကတိၤလၢပှၤသူပထံၣ်ဘၣ်အီၤညီနုၢ်အါလၢ လံာ်ရိမ့ၤပူၤန့ၣ် တၢ်တခါဒုးတၢ်ပာ်တီပာ်လိပှၤ, ပကိးလၢ justify န့ၣ် justification တၢ်ကတိၤဝဲန့ၣ်န့ၣ် သူညီနုၢ်, စီၤပီလူးအနီၢ်ကစၢ်ဒၣ်ဝဲန့ၣ် အဝဲ တၢ်တခါတခါန့ၣ် တၢ်နာ် လၢဘၣ်တၢ်ပာ်တီပာ်လိပှၤ, ပဘၣ်တၢ်ပာ်တီပာ်လိပှၤခီဖျိလၢတၢ်နာ်, ဒီးတၢ်ကတိၤလၢမ့ၢ်တၢ် justify အဝဲန့ၣ်န့ၣ် ဘၣ်တၢ်သူအီၤ, ဒီးမ့ၢ်စ့ၢ်ကီးတၢ်ကတိၤတဖျၢၣ်လၢအပာ်ဖျါထီၣ် ခရံာ်ဖိတၢ်စူၢ်တၢ်နာ်လီၤ. ခဲကတခါန့ၣ် ယွၤအတၢ်တီတၢ်လိၤ တၢ်လၢတၢ်ပာ်တီပာ်လိပှၤန့ၣ် တမ့ၢ်လၢပတီပလိသးတၢ်ပာ်တီပာ်လိပှၤ, တမ့ၢ်ဒၣ်လၢကစၢ်ယွၤန့ၣ် တၢ်သူၣ်အိၣ်သးအိၣ်ဒီးပာ်ဒူးပာ်တီပာ်လိပှၤလီၤ. ဒီးတၢ်သ့ၣ်တဖၣ်န့ၣ် ဟဲဒိးသန့ၤသးခီဖျိန့ၣ် ယွၤအတၢ်တီတၢ်လိၤလၢပကိးလၢ righteousness တၢ်ကတိၤဒ်န့ၣ်သး, ဒီးခဲကတခါန့ၣ် redemption န့ၣ်မ့ၢ် ကစၢ်ခရံာ်အတၢ်ပှ့ၤက့ၤ, တၢ်ဝဲဒၣ်ပမ့ၢ်ဖးကွၢ်လံာ်ရိမ့ၤအဆၢဒိၣ် 3 အဆၢဖိ 24 န့ၣ်အိၣ် ဒီးတၢ်ကတိၤလၢမ့ၢ်တၢ်ပျၢ်တၢ်ဒဲးဘး atonement, ရိမ့ၤအဆၢဒိၣ် 5 အဆၢဖိ 10, ဒီးခဲတခါန့ၣ် reconciliation န့ၣ် တၢ်ကတိၤဒ်န့ၣ်သး လၢတၢ်ဃူလိာ်ဖိးလိာ်သးဒီးယွၤ, ဒီးခဲကတခါဒုး salvation တၢ်အုၣ်က့ၤခီၣ်က့ၤ, တၢ်ကတိၤခဲအံၤဃုဖျၢၣ်ဝဲန့ၣ် အါတက့ၢ်မ့ၢ်တၢ်ကတိၤသ့ၣ်တဖၣ်လၢ ဖဲပပာ်ဖျါထီၣ်ခရံာ်ဖိတၢ်စူၢ်တၢ်နာ် ဘၣ်ဃးဒီးတၢ်အုၣ်က့ၤခီၣ်က့ၤက့ၤဒီး တၢ်စူၢ်တၢ်နာ်လၢကစၢ်ခရံာ် အတၢ် ပ ဒိၣ်န့ၢ်မး တၢ်ပျၢ်တၢ်ဒဲးဘးအဂ့ၢ် တၢ်သ့ၣ်တဖၣ်အံၤ တၢ်ကတိၤသ့ၣ်တဖၣ်န့ၣ် ဘၣ်တၢ်သူၣ်အိၣ်ညီနုၢ်အါလၢ လံာ်ရိမ့ၤအပူၤ တမ့ၢ်တခါလံာ်တခါလၢအပာ်ဖျါထီၣ်ဝဲဒၣ် ပဝဲခရံာ်ဖိတၢ်အဲၣ်ဆူၣ်တၢ်နာ်စံးတၢ်န့ၣ်မ့ၢ်တၢ်ဒ်လဲၣ်စ့ၢ်ကီးန့ၣ်လီၤ. ဒီးတချုးလၢပလဲၤလၢပလံာ်စီဆှံအဆၢမ့ၢ်နီၤ အဆၢဖိ 1 တုၤလၢ 7 န့ၣ် အလီၢ်အိၣ်လၢပကဘၣ်စံးကွၢ်က့ၤ ကဲပတဲန့ၣ် လံာ်တဘ့ၣ်အံၤန့ၣ် ဘၣ်တၢ်ကွဲးဝဲဒၣ်ဆူဝ့ၢ်ရိမ့ၤ တၢ်အိၣ်ဖှိၣ်လီၤ. ဒီးအဆိကတၢၢ်န့ၣ် ပဘၣ်စံးကွၢ်က့ၤ တၢ်လၢဝ့ၢ်ရိမ့ၤန့ၣ် မ့ၢ်တၢ်မနုၤလဲၣ်, တၢ်မ့ၢ်ဝ့ၢ်ဒ်လဲၣ်စါလဲၣ်, ဒီးတၢ်အိၣ်ဖှိၣ်လၢအိၣ်လၢဝ့ၢ်ဝဲန့ၣ် ကမ့ၢ်တၢ်ဒ်လဲၣ်စါလဲၣ်န့ၣ် အလီၢ်အိၣ်လၢပကဘၣ်စံးဆိကမိၣ်ကွၢ်က့ၤလၢညါ. ဒီးပမ့ၢ်ကွၢ်က့ၤဒ်န့ၣ်မးဒီး ပကသ့ၣ်ညါလၢ ဘၣ်မနုၤအဃိသတးစီၤပီလူးဘၣ်ကွဲးတၢ်ဒ်အံၤလဲၣ်န့ၣ်လီၤ. ဒီးအဆိကတၢၢ်န့ၣ် ပကစံးကွၢ်က့ၤဝ့ၢ်ရိမ့ၤအဝဲတၢ်ခီၣ်ထံးခီၣ်ဘိ, ဝ့ၢ်ရိမ့ၤဒ် ပှၤ Roman legends ဒီး historical facts တနီၤနီၤတဲဝဲဒၣ်လၢ ဘၣ်တၢ်သူၣ်ထီၣ်ဝဲဒၣ်လၢ 753 BC, 753 BC ဒီးအဝဲန့ၣ်ဘၣ်တၢ်သူၣ်ထီၣ်ဝဲဒၣ်. ဘၣ်ဆၣ်သနာ်က့ဒီး အဝဲန့ၣ်တီတီခါဒုးဝ့ၢ်ရိမ့ၤဝဲန့ၣ် ဘၣ်တၢ်သူၣ်ထီၣ်ခါန့ၣ် ဒ်သိးတၢ်သဝီဖးဒိၣ်တဖျၢၣ်, ဒီးဝ့ၢ်ဆံးဆံးဃုတဖျၢၣ် ဘၣ်ဆၣ်သနာ်က့ဒီး တဆီဘၣ်တဆီဒီး အဝဲသ့ၣ်အဂံၢ်အဘါဆူၣ်ထီၣ်ဒီးဒိၣ်ထီၣ်ထီၣ်ထီၣ် အ civilization န့ၣ် ဒိၣ်ထီၣ်ထီၣ်ထီၣ် တဆီဆီဒီးန့ၣ် ဖဲ 500 BC န့ၣ် ဝ့ၢ်ရိမ့ၤဒီးအဘၢၣ်ကဝီၤဖဲန့ၣ် အဝဲသ့ၣ်တူၢ်အိၣ်ထီၣ်ဝဲဒၣ် Roman Republic. Roman Republic န့ၣ် ပတဲလၢ ရောမပြည်သူ့သမ္မတနိုင်ငံမ့ၢ်နီၤ ပတဲလၢဒ်န့ၣ်စ့ၢ်. ဒီးပကဘၣ်ပာ်သ့ၣ်ညါတခါန့ၣ် တၢ်လၢရိမ့ၤန့ၣ် ဖဲအဝဲစးထီၣ်အိၣ်ထီၣ်အခါန့ၣ် တမ့ၢ်လၢစီၤလိၤစီၤပၤပၢတၢ် ဒ်န့ၣ်စ့ၢ်. မ့ၢ်ဒၣ်လၢထံဖိကီၢ်ဖိဒၣ်န့ၣ် အဝဲသ့ၣ်ဃုထၢထီၣ်ဝဲဒၣ်ခၢၣ်စး, ဒီးခၢၣ်စးသ့ၣ်တဖၣ်အံၤတဆီန့ၣ် အဝဲသ့ၣ် နုာ်ပၢဝဲဒၣ်ထံကီၢ်. ဒီးဖဲန့ၣ်အခါန့ၣ်ဒုး ပကိးလၢ Senate သ့ၣ်တဖၣ်မ့ၢ်နီၤ, Senate လၢတၢ်ကတိၤ Senate လွှတ်တော်ဒၣ်န့ၣ် စးထီၣ်ဖဲန့ၣ် လၢဝ့ၢ်ရိမ့ၤ ဒီးအဝဲသ့ၣ်အိၣ်ဒီးအလွှတ်တော်ဒီးဃုထၢထီၣ်ဝဲဒၣ် ထံဖိကီၢ်ဖိခၢၣ်စးသ့ၣ်တဖၣ်ဒီးပၢတၢ်ဒ်န့ၣ်စ့ၢ်. ဘၣ်ဆၣ်သနာ်က့ဒီး လူၤလၢ်လၢအမ့ၢ်ဝဲဒၣ် Roman Republic အဝဲအံၤန့ၣ် ဘၣ်တၢ်ဆိကတီၢ်ကွံာ်ဖဲ Julius Caesar, ပမ့ၢ်တဲ Julius Caesar ဒုးပသ့ၣ်ညါခဲလၢာ်, Julius Caesar သံဝံၤအလီၢ်ခံ, သံဝံၤ Julius Caesar သံဝံၤအလီၢ်ခံန့ၣ် တၢ်လၢ Julius Caesar န့ၣ် ဖဲန့ၣ်အခါန့ၣ် တမ့ၢ် emperor ဒံးဘၣ်, အိၣ်ဒၣ်သုးခိၣ်ဖးဒိၣ်ကတၢၢ်လၢပှၤ ဘၣ်သူၣ်ဘၣ်သးအီၤဒီး လီၢ်ခံတခီဖျၢၣ် မ့ၢ်သုးခိၣ်ဖးဒိၣ်တဂၤလၢအစိကမီၤဒိၣ်ဒီး လီၢ်ခံန့ၣ် အဝဲတၢ်စိတၢ်ကမီၤန့ၣ် ဒိၣ်န့ၢ်ဒံး Senate, ဒိၣ်န့ၢ်ဒံးလွှတ်တော်, အဃိသတးန့ၣ် တဆီဆီန့ၣ် ပှၤသုးဖိန့ၣ်တဲလၢ နကဘၣ် နကဲစီၤပၤသ့လံမ့ၢ်နီၤ. ဘၣ်ဆၣ်သနာ်က့ဒီး ပှၤလွှတ်တော်အပှၤလၢအကျါန့ၣ် အသကိးတဂၤပာ်အီၤလီၤ. အဝဲန့ၣ်န့ၣ် ဘၣ်ဃးလၢတၢ်ဂ့ၢ်တၢ်ကျိၤဝဲန့ၣ် Shakespeare ဝဲကွဲးတ့ၢ်ဃာ်ဝဲဒၣ် အိၣ်အီၤလီၤ. ဘၣ်ဃးလၢ တၢ်ဂ့ၢ်တၢ်ကျိၤ Julius Caesar န့ၣ် ခီဖျိအစိကမီၤဒိၣ်သး ပှၤလၢအဲၣ်ဒိးပၢဒံး အဲၣ်ဒိးဆိးကါဝဲဒၣ် Republic system အဝဲအံၤန့ၣ် အဝဲသ့ၣ်မၤသံ Julius Caesar ဒီး Julius Caesar သံဝံၤလီၢ်ခံဒုး တဆီဘၣ်ဆီဒီးပှၤ သုးခိၣ်ဖးဒိၣ်ဒီးအိၣ်နီၤ, သုးခိၣ်ဖးဒိၣ်ဒီးန့ၣ် ဒုးလိာ်သး, ဒုးလိာ်သးဒ်သိးကမၤန့ၢ်တၢ်ခွဲးတၢ်ယာ်လၢကပၢထံကီၢ်ဝဲန့ၣ်, ဒီးအဝဲသ့ၣ်တၢ်ဒုးအခါန့ၣ် လီၢ်ခံကတၢၢ်န့ၣ် ပှၤလၢအမၤနၢၤန့ၣ် ပကိးဝဲဒၣ်လၢ Octavian, Octavian န့ၣ် လီၢ်ခံဒုး ပသ့ၣ်ညါဘၣ်လၢ Octavian န့ၣ် အဝဲကဲစီၤပၤဝံၤ အဝဲဒုးတၢ်နီၤ, အဝဲဒုးတၢ်စီၤပၤဝံၤန့ၣ် အဝဲဘၣ်ဒုးတၢ်လၢပှၤလၢအပြၢတၢ်လၢနီၤလၢရိမ့ၤထံကီၢ်အဂီၢ်, ဒီးအတၢ်ဒုးဝဲန့ၣ် ဖဲကတၢၢ်ဝဲဒၣ်လၢ 31 BC, 31 BC ဖဲန့ၣ်န့ၣ် အဝဲ လီၢ်ခံဒုးအဝဲ ပှၤလၢအဝဲမၤနၢၤဝဲဒၣ် ဖဲန့ၣ်အခါ အဝဲဘၣ်ဒုးတၢ်လၢမတၤလဲၣ် Antony, ဒီးပကိးလၢ ပမ့ၢ်တဲလၢ Cleopatra ဒုးပသ့ၣ်ညါခဲလၢာ်လီၤ. အဝဲန့ၣ်ဒုးလၢ Egypt အနီၢ်ပၤမုၣ်, ဒီး Antony ဒီး Cleopatra န့ၣ် အဝဲမၤနၢၤဝဲဒၣ် တဆီဆီဒီးလီၢ်ခံန့ၣ်ဒုး ရိမ့ၤထံကီၢ်န့ၣ် Republic system ဝဲန့ၣ် အိၣ်ကတီၤဒီး ကဲလီၤလၢ emperor, emperor culture, emperor system လၢစီၤပၤပၢတၢ် monarchy system ဝဲန့ၣ် ဟဲက့ၤစးထီၣ်ဖဲန့ၣ်ဖဲန့ၣ်. ဒီးပမ့ၢ်ကွၢ်က့ၤတၢ်လၢ Octavian န့ၣ်မ့ၢ်တၢ်လဲၣ်န့ၣ် Octavian န့ၣ် လီၢ်ခံန့ၣ် အဝဲကဲထီၣ်စီၤပၤဝံၤန့ၣ် ပှၤတဂၤလၢအကဲထီၣ်စီၤပၤန့ၣ် ပှၤဟ့ၣ်အီၤဘွဲ့အသီ, ဘွဲ့အသီန့ၣ် အဝဲန့ၣ်ဘၣ်တၢ်သ့ၣ်ညါဒ်လဲၣ်မတၤလဲၣ်န့ၣ် မ့ၢ်ဝဲဒၣ် Augustus အဝဲကဲထီၣ်စီၤပၤဝံၤန့ၣ် ပှၤကိးအမံၤသီလၢမ့ၢ်ဝဲဒၣ် Augustus, ဒီး Augustus အဝဲအံၤန့ၣ် နမတၤလဲၣ်န့ၣ် မ့ၢ်ဒၣ်ကဲစၢ် Augustus လၢဖဲကစၢ်ခရံာ်အိၣ်ဖျဲၣ်ထီၣ်အဆၢကတီၢ်န့ၣ် စီၤပၤလၢအပၢတၢ်န့ၣ်မ့ၢ်ဝဲဒၣ် စီၤပၤ Augustus ဝဲ, Augustus အဝဲအံၤန့ၣ်လီၤ. တၢ်ဝဲဒုး မ့ၢ်ဝဲဒၣ်ဘၣ်ဃးလၢတၢ်ဂ့ၢ်တၢ်ကျိၤတနီၤလၢဝ့ၢ်ရိမ့ၤတၢ်ကဲထီၣ်ဂ့ၢ်, ဒီးပမ့ၢ်ကဲပတဲတ့ၢ်လံသိးလီၤ ဖဲစီၤပီလူးအိၣ်မူဆၢကတီၢ် အဝဲလဲၤဖံးတၢ်မၤတၢ်လၢတၢ်သးခုကစီၣ်အဆၢကတီၢ်ဒုး ပှၤလၢအပၢတၢ်, အပၢတၢ်ဒုးမ့ၢ်ဝဲဒၣ်စီၤပၤနံၤရိန့ၣ်လီၤ. တၢ်လၢစီၤပၤနံၤရိန့ၣ် ပမ့ၢ်ကွၢ်က့ၤန့ၣ် စးထီၣ်လၢ Augustus ဝံၤဒီးန့ၣ် တဆီဆီန့ၣ် စီၤပၤနံၤရိန့ၣ်မ့ၢ်ဝဲဒၣ်ရိမ့ၤစီၤပၤယဲၢ်ဂၤတဂၤ ဒီးတၢ်အဘၢၣ်စၢၤန့ၣ် ကစၢ်ခရံာ်အိၣ်ဖျဲၣ်တုၤလၢစီၤပီလူးအစိၤန့ၣ် အဘၢၣ်စၢၤန့ၣ် ရိမ့ၤစီၤပၤန့ၣ် ဆီတလဲလိာ်သးယဲၢ်ဂၤန့ၣ် ပကထံၣ်ဘၣ်. ဒီးယဲၢ်ဂၤန့ၣ်မ့ၢ်ဝဲဒၣ် Augustus, Tiberius, Caligula ဒီး Claudius ဝံၤဒီးန့ၣ် Nero ဘၣ်နီၤ. စီၤတၢ်ဝဲန့ၣ် ဖဲစီၤပီလူးပၢတၢ်ဆၢကတီၢ် စီၤပီလူးမၤတၢ်သးခုကစီၣ်ဆၢကတီၢ်ဒုး ပှၤလၢအမ့ၢ်စီၤပၤန့ၣ်မ့ၢ်ဝဲဒၣ်စီၤပၤ Nero. စီၤပၤ Nero န့ၣ် ပဘၣ်တၢ်သ့ၣ်ညါအီၤန့ၣ်မ့ၢ်စီၤပၤတဂၤလၢ ဆီၣ်ဘံၣ်ဆီၣ်ဘၣ်ပှၤခရံာ်ဖိသ့ၣ်တဖၣ်နးနးကျဲၤကျဲၤ. ဘၣ်ဆၣ်န့ၣ်ဒီးပကဘၣ်သ့ၣ်ညါတခါန့ၣ် ဖဲအဝဲန့ၣ် တီတီခါတူၢ်တၢ်လၢပှၤခရံာ်ဖိန့ၣ် အဝဲတဆီၣ်ဘံၣ်ဆီၣ်ဘၣ်ဒံးဘၣ်. နာ်က့ဒီးလၢအဝဲသ့ၣ် public reaction ဒီး ထံဖိကီၢ်ဖိသ့ၣ်တဖၣ်အါတက့ၢ်န့ၣ် အဝဲသ့ၣ်ဒုးကွၢ်ဝဲပှၤခရံာ်ဖိသ့ၣ်တဖၣ်ဖဲန့ၣ်အခါန့ၣ် တၢ်ဘၣ်ဒံးဘၣ်ဒွးသ့ၣ်တဖၣ် tension သ့ၣ်တဖၣ်အိၣ်လၢ လီၤလီၤဆီဆီလၢဝ့ၢ် ရိမ့ၤအဘီအမုၢ်ပူၤ ရိမ့ၤအဝ့ၢ်ပူၤန့ၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ် အါတက့ၢ်န့ၣ် အဝဲသ့ၣ်ကွၢ်ဝဲဒၣ်ပှၤခရံာ်ဖိသ့ၣ်တဖၣ်တလိၤဘၣ်. ဒီးထံဖိကီၢ်ဖိန့ၣ် အဲၣ်ဒိးမၤကီမၤခဲပှၤခရံာ်ဖိသ့ၣ်တဖၣ်. ဒီးဖဲန့ၣ်ဆၢကတီၢ်ဒၣ်လဲာ်န့ၣ် ဖဲန့ၣ်အခါန့ၣ် စီၤပၤ Nero န့ၣ် အဝဲတမၤကီမၤခဲတၢ်ဒံးဘၣ်. အတၢ်မၤကီမၤခဲပှၤခရံာ်ဖိဒီးတၢ်မၤသံမၤဝီန့ၣ် စးထီၣ် ဖဲလဲၣ်န့ၣ် စးထီၣ်လၢ AD 64, AD 64 န့ၣ် ဖဲဝ့ၢ်ရိမ့ၤမ့ၣ်အူအီၣ် ဆၢကတီၢ်န့ၣ် အဝဲတဲ စီၤပၤ Nero န့ၣ် တဲဝဲဒၣ်လၢ တၢ်လၢဝ့ၢ်ရိမ့ၤမ့ၣ်အူအီၣ်ဝဲန့ၣ် မ့ၢ်ဒၣ်ပှၤခရံာ်ဖိသ့ၣ်တဖၣ်မၤလီၤစၢၤ စးထီၣ်ဖဲန့ၣ်န့ၣ် အဝဲစးထီၣ်မၤအၢမၤနးပှၤခရံာ်ဖိသ့ၣ်တဖၣ် ဒီးခရံာ်ဖိသ့ၣ်တဖၣ်ဘၣ်ကီဘၣ်ခဲအါကံလီၤ. ဒီးပမ့ၢ်ကွၢ်က့ၤန့ၣ် ဖဲစီၤပၤ Nero န့ၣ် အဝဲမၤကီမၤခဲပှၤခရံာ်ဖိသ့ၣ်တဖၣ်ဆၢကတီၢ်န့ၣ် အဝဲသူဝဲဒၣ် human torch လီၤ. Human torch န့ၣ်ဒ်လဲၣ်န့ၣ် ဖဲအဝဲသ့ၣ်အီၣ်တၢ်အီတၢ်ဆၢကတီၢ်န့ၣ် မ့ၣ်အူတၢၢ် မ့ၣ်အူတၢၢ်န့ၣ် အဝဲသ့ၣ်တမၤဝဲဒၣ်လၢ ညီနုၢ်န့ၣ် ပှၤမၤဝဲဒၣ်လၢသိချါသ့ၣ်တဖၣ်ဒီး ပှၤဒုးဟ့ၣ်တၢ်ကပီၤလီၤ. ဘၣ်ဆၣ်သနာ်က့ဖဲန့ၣ်ဆၢကတီၢ်န့ၣ် အဝဲဆီၣ်တံၢ်မၤနၢၤပှၤခရံာ်ဖိသ့ၣ်တဖၣ်ထဲလဲၣ်န့ၣ် အဝဲသူဝဲဒၣ် မ့ၣ်အူတၢၢ်ဝဲအံၤန့ၣ် မံတၢ်ဝဲန့ၣ် အဝဲတဒွဲၣ်ဝဲဒၣ်လၢသိ လောင်စာ ဒွဲၣ်ဝဲဒၣ်လၢပှၤကညီ အဝဲသ့ၣ် ဖဲအီၣ် dinner ဆၢကတီၢ်န့ၣ် အဝဲသ့ၣ်အီၣ်ဟးတၢ်အီၣ်ဆၢကတီၢ်န့ၣ် ပှၤကညီန့ၣ် အဝဲသ့ၣ်ဒွဲၣ်ဝဲဒၣ်မ့ၣ်အူတၢၢ်သ့ၣ်တဖၣ်အဃိဒီး တၢ်ကပီၤဝဲန့ၣ် အဖီလာ်န့ၣ် အဝဲသ့ၣ်အီၣ်တၢ်အီတၢ် ဒီးတၢ်ဝဲန့ၣ်မ့ၢ် တၢ်တခါလၢအပာ်ဖျါထီၣ်တၢ်စုဆူၣ်ခီၣ်တခါလၢပှၤခရံာ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်လၢ စီၤပီလူးအစိ ဒီးခီဖျိစီၤပၤ Nero လၢတၢ်စိ စီၤ ဘၣ်ဆၣ်သနာ်က့ ဖဲစီၤပီလူးအိၣ်မူအိၣ်ဂဲၤဒီး မၤတၢ်ဖံးတၢ်ဆၢကတီၢ်ဒီး တၢ်ဒူၣ်ဒူၣ်မုၢ်မုၢ်နံၤနံၤစါန့ၣ် အဝဲတဘၣ်ကွၢ်ဆၢၣ်မဲာ်န့ၢ်ဘၣ်. ဘၣ်ဆၣ်သနာ်က့ဒီး အဝဲထံၣ်ဝဲဒၣ် ပှၤခရံာ်ဖိသ့ၣ်တဖၣ်န့ၣ် အခဲအံၤဘၣ်အိၣ်ဝဲဒၣ်လၢပှၤပၢတၢ်ဖီလာ် ဘၣ်တၢ်ဆီၣ်ဘံၣ်ဆီၣ်ဘၢအဆၢကတီၢ်န့ၣ် ပမ့ၢ်အိၣ်ဒီးပ independent spirit န့ၣ်လၢ ပအဲၣ်ဒိးဆၢထၢၣ်ထီဒါတၢ် ပမ့ၢ်အဲၣ်ဒိး ပတဒိးအိၣ်လၢတၢ်ပၢတၢ်ပြးဖီလာ်ဆၢကတီၢ်န့ၣ် တၢ်ဝဲတၢ်ကီတၢ်ခဲအိၣ်ထီၣ်သ့န့ၣ် စီၤပီလူးန့ၣ်ထံၣ်ဆိဝဲဒၣ် လီၤလီၤဆီဆီလၢပှၤခရံာ်ဖိလၢအိၣ်လၢ ဝ့ၢ်ရိမ့ၤလၢအမ့ၢ်ဝဲဒၣ် ရိမ့ၤအဘီအမုၢ်အလီၢ်ခၢၣ်သးဖဲန့ၣ် ပှၤခရံာ်ဖိဘၣ်လဲၤအိၣ်လၢပှၤကဆူးအလီၢ်အကျဲဖဲန့ၣ်ဆၢကတီၢ် စီၤပီလူးန့ၣ် ထံၣ်ဆိဝဲဒၣ်မုၢ်တနံၤပှၤခရံာ်ဖိသ့ၣ်တဖၣ် ကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲနးနးကျဲၤကျဲၤလီၤ. မ့ၢ်တဒိ မ့ၢ်တတူၢ်လိာ်ဝဲဒၣ် စီၤပၤတၢ်ပၢတၢ်ပြးသ့ၣ်တဖၣ် ဟီၣ်ခိၣ်တၢ်ပၢတၢ်ပြးသ့ၣ်တဖၣ်ဆၢကတီၢ် ဒီးတၢ်ဝဲန့ၣ်န့ၣ် ဖးဒ်သိးလၢစီၤပီလူးန့ၣ်ထံၣ်ဆိဝဲဒၣ်ဒီး အဝဲတဲဝဲဒၣ် လံာ်ခီပလံၤအဆၢဖိ 1 တုၤလၢ 7 န့ၣ် အဝဲဟ့ၣ်ပလီၢ်ဝဲဒၣ်လၢပကထံၣ်ဘၣ်စ့ၢ်ကီးလီၤ. ဒီးပမ့ၢ်ကွၢ်က့ၤဖဲအဆၢဖိ 1 တုၤလၢ 7 န့ၣ် တၢ်ကတိၤလၢပထံၣ်အီၤညီနုၢ်န့ၣ် ကမ့ၢ်တၢ်မနုၤလဲၣ်န့ၣ် တၢ်ကတိၤသၢခါန့ၣ် တၢတခါန့ၣ် တၢ်မနုၤလဲၣ်န့ၣ် တၢ်စိတၢ်ကမီၤအဒိၣ်တဖၣ် တၢ်စိတၢ်ကမီၤအဒိၣ်တဖၣ် ဒီးခံခါတခါဒုးတၢ်စံၣ်ညီၣ် ဒီးသၢခါတခါဒုးကစၢ်ယွၤအခ့အပှၤ တၢ်ကတိၤသၢဖျၢၣ်န့ၣ် ပမ့ၢ် 1 ဒီး 7 ဆၢကတီၢ်န့ၣ် ပကထံၣ်ဘၣ်တလီၢ်တလီၢ် အဲၣ်ဒိးတၢ်စိတၢ်ကမီၤအဒိၣ် တၢ်လၢတၢ်စိတၢ်ကမီၤအဒိၣ်ဒုး ဖဲအဆၢဖိ 1 တုၤလၢ 2 န့ၣ် မ်ပှၤပာ်အသးလၢတၢ်စိတၢ်ကမီၤအဒိၣ်တဖၣ်အဖီလာ်ကိးဂၤဒဲးတက့ၢ်. အဂ့ၢ်ဒ်အံၤ တၢ်စိတၢ်ကမီၤတအိၣ်ဘၣ်, အိၣ်ထဲတၢ်ဟဲလၢယွၤန့ၣ်အိၣ်လီၤ. တၢ်စိတၢ်ကမီၤလၢအအိၣ်တဖၣ်န့ၣ် မ့ၢ်ယွၤပာ်အီၤလီၤ. မၤသးဒ်န့ၣ်ဒီး ပှၤလၢအတြီတၢ်စိတၢ်ကမီၤ မ့ၢ်အတြီတၢ်လၢယွၤပာ်ဝဲန့ၣ်လီၤ. ပှၤလၢအတြီတၢ်တဖၣ်န့ၣ် ကဘၣ်တၢ်စံၣ်ညီၣ်ဃာ်လၢအကစၢ်န့ၣ်အဝဲလီၤ. ဒီးတၢ်ဝဲန့ၣ်မ့ၢ်လံာ်စီဆှံအဆၢတခါလၢအပာ်ဖျါထီၣ်ဝဲဒၣ် တၢ်ကတိၤလၢပကထံၣ်ဝဲ တၢ်စိတၢ်ကမီၤအဒိၣ်, ဖဲအံၤဒုး တၢ်စိတၢ်ကမီၤအဒိၣ်ဝဲဒုး ပမ့ၢ်ကွၢ်က့ၤ လၢပယီၤကျိာ်လံာ်စီဆှံပူၤဒီး အဝဲသူဝဲဒၣ်တၢ်ကတိၤလၢအမ့ၢ်ဝဲဒၣ် အာဏာစက်, အာဏာစက် ဒုး ပမ့ၢ်ကွၢ်က့ၤကလိာ်ဝါကျိာ်ညါဒုး ပကထံၣ်ဘၣ်တၢ် အဝဲသူဝဲဒၣ်လၢ governing authority, အစိုးရသော မင်းအာဏာစက် န့ၣ် တၢ်ကတိၤန့ၣ် အဝဲသူဝဲဒၣ်. ဒီးလံာ်စီဆှံဖဲအဆၢဖိ 1, 2 ဒုး ပကထံၣ်ဘၣ်လၢ တဲဒၣ်ဒုးညီညီလီၤ. ပဝဲထံဖိကီၢ်ဖိသ့ၣ်တဖၣ်န့ၣ် ပကဘၣ်အိၣ်ဒီးလၢပဒိၣ်ပပှၢ်တၢ်ပၢတၢ်ပြးအဖီလာ်, တၢ်လၢပဒိၣ်ပပှၢ်န့ၣ်မ့ၢ်ဝဲဒၣ် ကစၢ်ယွၤ ဟ့ၣ်ခွဲးဟ့ၣ်ယာ်ဒီးအဝဲသ့ၣ် အဃိသတးဒီးအဝဲသ့ၣ်ပၢဘၣ်လီၤ. ဒီးပှၤလၢအက့တြီ အက့ထီဒါဝဲဒၣ်တၢ်ပၢတၢ်ပြးဝဲန့ၣ် မ့ၢ်ပှၤလၢအထီဒါကစၢ်ယွၤလီၤ. ဒီးအဝဲန့ၣ် အဲၣ်ဒိးတဲလံာ်စီဆှံဒုး ပမ့ၢ်ကွၢ်က့ၤလၢ literally လံာ်လံာ်မဲာ်ဖျၢၣ်အတၢ်ပာ်ဖျါအသိးန့ၣ် ပကနၢ်ပၢၢ်အီၤဒၣ်ဒ်န့ၣ်လီၤ. ဘၣ်ဆၣ်သနာ်က့ဒီးတၢ်သံကွၢ်တခါအိၣ်ထီၣ်သ့, ပကဘၣ်အိၣ်လၢတၢ်စိတၢ်ကမီၤဖီလာ်အဆၢကတီၢ်န့ၣ် ပဒိၣ်ပပှၢ်, တၢ်သံကွၢ်အိၣ်ထီၣ်သ့, ပဒိၣ်ပပှၢ်သ့ၣ်တဖၣ်လၢပအိၣ်လၢအဖီလာ်ဝဲန့ၣ် မံမၢပှၤတၢ်သ့ၣ်တဖၣ်လၢအထီဒါ ကစၢ်ယွၤတၢ်ဘၣ်အသးန့ၣ် ပကမၤဒ်လဲၣ်. ပဒိၣ်ပပှၢ်သ့ၣ်တဖၣ်လၢအပၢပှၤန့ၣ် မ့ၢ်တလဲၤပူၤဒ်သိးကစၢ်ယွၤတၢ်ဘၣ်အသးန့ၣ် ပကဘၣ်အိၣ်လၢအဖီလာ်ကစၢ်ဒိၣ်, ဒီးတၢ်သံကွၢ်သ့ၣ်တဖၣ်ဟဲအိၣ်ထီၣ်သ့. မ့မ့ၢ်ဒ်န့ၣ်ဒီး ပကဘၣ်မၤဒ်လဲၣ်. ပမ့ၢ်ပာ်လၢပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပှၤလၢ ကစၢ်ယွၤဟ့ၣ်ခွဲးယာ်ဒီးမ့ၢ်ပၢပှၤန့ၣ် တၢ်သံကွၢ်ဝဲအဖီခိၣ်န့ၣ် ပကစံးဆၢတၢ်ဒ်လဲၣ်. ပတူၢ်လိာ်အီၤဘၣ်ကသ့စ့ၢ်ကီး, အဝဲသ့ၣ်အတၢ်ဖံးတၢ်မၤတမံၤလၢ်လၢ် အဝဲသ့ၣ်ဟ့ၣ်လီၤတၢ်ကလုၢ်သ့ၣ်တဖၣ် တၢ်မၢသ့ၣ်တဖၣ် လၢပကဘၣ်မၤန့ၣ် မ့မ့ၢ်တၢ်လၢအထီဒါကစၢ်ယွၤတၢ်ဘၣ်အသးန့ၣ် ပတူၢ်လိာ်ဘၣ်ကကဲဧါ, ပအိၣ်လၢအဝဲသ့ၣ်ဖီလာ်ဘၣ်ကန့ၢ်ဧါ. တၢ်သံကွၢ်နံၣ်နံၣ်စါဟဲအိၣ်ထီၣ်သ့, ဒီးတၢ်သံကွၢ်နံၣ်နံၣ်စါသ့ၣ်တဖၣ်အံၤအဖီခိၣ်ဒုး လံာ်စီဆှံအသီပူၤဒၣ်လဲာ်န့ၣ် တၢ်စံးဆၢသ့ၣ်တဖၣ်အိၣ်လီၤ. ဒီးစီၤပီလူးအနီၢ်ကစၢ်ဒၣ်ဝဲန့ၣ် အဝဲက့ၤတဲဝဲဒၣ်စ့ၢ်ကီးအိၣ်, တဲဝဲဒၣ်ဖဲလံာ်မၤတၢ်အဆၢဒိၣ် 5 အဆၢဖိ 29 မ့ၢ်ဂ့ၤ, မၤတၢ်အဆၢဒိၣ် 4 အဆၢဖိ 19 ဒီး 20 မ့ၢ်ဂ့ၤန့ၣ် တဲဒၣ်တၢ်မနုၤလဲၣ်န့ၣ် ဖဲ 5:29 န့ၣ် စီၤပ့းတရူးဒီးပှၤမၤတၢ်ဖိတဖၣ်န့ၣ် ကတိၤဆၢတၢ်စံးဝဲဒၣ် ပဘၣ်စူၢ်ယွၤအါန့ၢ် ပစူၢ်ပှၤကညီလီၤ. ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်န့ၣ်ဒုး ပဘၣ်ပာ်ကစၢ်ယွၤလၢပှၤကညီအမဲာ်ညါလီၤ. ဒီးပဒိၣ်ပပှၢ်သ့ၣ်တဖၣ်မ့ၢ်တဲဒၣ်ဒ်လဲၣ်ဒ်လဲၣ်န့ၣ် မ့မ့ၢ်တၢ်လၢအထီဒါကစၢ်ယွၤတၢ်ဘၣ်အသးန့ၣ်ဒုး ပကဘၣ်လၢကပာ်က့ၤကပာ်အီၤလီၤ. ဖဲကလၤတံအဆၢဒိၣ် 1 အဆၢဖိ 10, အဂ့ၢ်ဒ်အံၤ, တၢ်ဝဲဒၣ်မ့ၢ်ဒၣ် စီၤပီလူးနီၢ်ကစၢ်ဒၣ်ဝဲကွဲးဝဲဒၣ်လၢပှၤကလၤတံဖိသ့ၣ်တဖၣ်အအိၣ်, အဂ့ၢ်ဒ်အံၤ, ခဲကနံၣ်အံၤ မ့ၢ်ယဃုဘၣ်ဘျုးလၢပှၤကညီအမဲာ်ညါ, မ့ၢ်ယဃုဘၣ်ဘျုးလၢယွၤအမဲာ်ညါလဲၣ်. မ့ၢ်ယဃုမၤတၢ်ဘၣ်ပှၤကညီအသး, အဂ့ၢ်ဒ်အံၤ, ယမ့ၢ်ဃုမၤတၢ်ဘၣ်ဒ်ပှၤကညီအသးဒီး ယတမ့ၢ်ဘၣ်ခရံာ်အခ့အပှၤဘၣ်. ပမ့ၢ်တၢ်အိၣ်မူန့ၣ် ပမ့ၢ်ကဲထီၣ်ဘၣ်ဃုဘၣ်ဘျုးလၢပှၤကညီအမဲာ်ညါ ပဒိၣ်ပပှၢ်သ့ၣ်တဖၣ်အမဲာ်ညါန့ၣ် တၢ်ဝဲကကဲထီၣ်ဝဲဒၣ် ပတမ့ၢ်န့ၣ်ဘၣ် ကစၢ်ခရံာ်အခ့အပှၤသ့ၣ်တဖၣ်ဒံးဘၣ်. ဒီး တၢ်စိတၢ်ကမီၤသ့ၣ်တဖၣ်ဒုး တဘျီဘျီဒုး ပဘၣ်ခီဖျိပဘၣ်ကွၢ်ဆၢၣ်မဲာ်ဒီး ပဘၣ်လဲၤခီဖျိသ့ၣ်တဖၣ်အဖီခိၣ်န့ၣ်ဒုး ပဂီၢ်န့ၣ်တၢ်ကီတၢ်ခဲအိၣ်လီၤ. န့ၣ်တဘျီဘျီဒီးတၢ်လၢပပှၤလူၤပိာ်ထွဲမၤပှၤထွဲသ့ၣ်တဖၣ် ကဲထီၣ်က့ၤ တၢ်ကီတၢ်ခဲလၢပဝဲတၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်, အဃိသတးဒီးန့ၣ် တၢ်သ့ၣ်တဖၣ်အံၤအဖီခိၣ်န့ၣ်ဒုး စီၤပီလူးလၢအဝဲထံၣ်ဆိဝဲဒၣ်လီၤ. ဖဲအဝဲ ပမ့ၢ်က့ၤကွၢ်က့ၤဖဲလံာ်အ့းဖ့းစူးအဆၢဒိၣ် 6 အဆၢဖိ 12 န့ၣ် အဝဲထံၣ်တဲတခါ တၢ်ကတိၤတခါ, တၢ်မနုၤလဲၣ်န့ၣ် အဂ့ၢ်ဒ်အံၤ, တမ့ၢ်ဘၣ်ပကနိဒီးတၢ်သွံၣ်ဒီးတၢ်ဖံးတၢ်ညၣ်, မ့ၢ်လၢတၢ်အကိၢ်ဒီးတၢ်စိတၢ်ကမီၤ, ဒီးလၢအအံၤတဃၣ်တၢ်ခံးအကတၢၢ်အကစၢ်, တၢ်နါအိၣ်လၢမူခိၣ်လီၤတဖၣ်လီၤ. ဖဲန့ၣ်န့ၣ် တၢ်ကတိၤပကထံၣ်ဘၣ် တၢ်စိတၢ်ကမီၤ ဒီးအံၤတဃၣ် တၢ်စိတၢ်ကမီၤန့ၣ် ဖဲန့ၣ် အဝဲသုပယီၤကျိာ်တဲဝဲဒၣ် အထွတ်အမြတ်အာဏာစက်, လီၤဆီပတဲလၢ အစိုးရမင်းအာဏာစက်, ပဒိၣ်ပပှၢ်တၢ်စိတၢ်ကမီၤ, ဒီးတၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်ဒ်န့ၣ် ဆိုတော့ ပကတဲလၢမ့ၢ်ကဲလၢတဲဝဲဒၣ် မ်ပှၤပာ်အသးလၢတၢ်စိတၢ်ကမီၤအဒိၣ်တဖၣ်အဖီလာ်ကိးဂၤဒဲးတက့ၢ်န့ၣ်, ဘၣ်သ့ၣ်သ့ၣ်န့ၣ် ပတနီၤနီၤအဂီၢ်န့ၣ် ပကအိၣ်ဒီးတၢ်သံကွၢ်သ့ၣ်တဖၣ်, ဒီးဘၣ်ဆၣ်သနာ်က့ဒီး တၢ်လၢစီၤပီလူးန့ၣ် အဝဲတကွဲးဒၣ်အခီလီဘၣ်. ပမ့ၢ်က့ၤကွၢ်က့ၤတစီၤစီၤန့ၣ် မၤမူသးအဝဲကွဲးဒၣ်ဝဲန့ၣ် ပကသ့ၣ်ညါဘၣ်စ့ၢ်ကီးလီၤ. ဒီးပှၤတနီၤနီၤန့ၣ်ဒုး သူဝဲဒၣ်လံာ်စီဆှံတဆၢဝဲန့ၣ်ဒီး ပှၤသူဝဲ ပဝဲတၢ်ဘူၣ်တၢ်ဘါန့ၣ် ပှၤသူဝဲ ပှၤဖီၣ်ဝဲဒၣ်လံာ်စီဆှံတဆၢဝဲ လၢအဆၢဖိ 13 အဆၢဖိ 1 ဝဲန့ၣ် ဖီၣ်ဝဲဒၣ်ဒီး ပှၤသူဒ်သိးတၢ်ပီးတၢ်လီတခါလၢ ပှၤကသူပတၢ်ဘူၣ်တၢ်ဘါ ဒ်သိးကကဲထီၣ်က့ၤအဝဲသ့ၣ် political advantage ထံဂ့ၢ်ကီၢ်ဂ့ၢ်အတၢ် ကမၤလၢပှဲၤဝဲသ့ၣ်ထံဂ့ၢ်ကီၢ်ဂ့ၢ်တၢ်မိၣ်န့ၢ်သးလီဝဲန့ၣ် အဝဲသ့ၣ်သူဝဲဒၣ် လံာ်စီဆှံအဆၢဝဲအံၤ အဝဲသ့ၣ်သူဝဲဒၣ်လီၤဆီလၢပှၤခရံာ်ဖိတၢ်ဘူၣ်တၢ်ဘါသ့ၣ်တဖၣ်အဖီခိၣ်န့ၣ်လီၤ. ဒီးခဲကဲတဆၢန့ၣ် တဲဝဲဒၣ် အဆၢဖိ 3 န့ၣ် တဲဝဲဒၣ် အဂ့ၢ်ဒ်အံၤ, ပဒိၣ်ပပှၢ်မၤပျံၤပှၤလၢအမၤတၢ်ဂ့ၤတမ့ၢ်ဘၣ်, မ့ၢ်ပှၤလၢအမၤတၢ်အၢလီၤ. မၤသးဒ်န့ၣ်နတပျံၤဘၣ်. မၤသးဒ်န့ၣ်ဒီး နတပျံၤဘၣ်. ဒီး တၢ်စိတၢ်ကမီၤဒီးတၢ်မိၣ်အိၣ်ဘၣ်နသးဧါ, မၤတၢ်ဂ့ၤတက့ၢ် ဒီးနကဘၣ်တၢ်စံးထီၣ်ပတြၢၤနၤလီၤအီလီၤ. ဒီးဖဲဒၣ်တဲဝဲဒၣ် တၢ်လၢပဒိၣ်ပပှၢ်န့ၣ် တမၤကီမၤခဲပှၤအဂ့ၢ်ဘၣ်. တၢ်ဝဲန့ၣ် ပှၤလၢကဘၣ် ပဒိၣ်ပပှၢ်န့ၣ် ကဘၣ်ပျံၤ ပှၤအၢမးဒီးကဘၣ်ပျံၤပဒိၣ်ပပှၢ်လီၤ. ဒီးလံာ်စီဆှံအဝဲဒၣ်တဲဝဲဒၣ် တၢ်ဝဲဒၣ်မ့ၢ် indirectly န့ၣ် ဘၣ်သ့ၣ်သ့ၣ်န့ၣ် စီၤပီလူးန့ၣ် အဝဲကတဲဝဲဒၣ် ကဲမ့ၢ်လံပဘၣ်အိၣ်လၢပဒိၣ်ပပှၢ်အဖီလာ်န့ၣ်မ့ၢ် သုကဘၣ်အိၣ် ဘၣ်ဆၣ်သနာ်က့ဒီး ဖဲအံၤန့ၣ် ပထံၣ်ဘၣ်က့ၤ ပဒိၣ်ပပှၢ်မၤပျံၤပှၤလၢအမၤတၢ်ဂ့ၤတမ့ၢ်ဘၣ်, မ့ၢ်ပှၤလၢအမၤတၢ်အၢလီၤ. ဆိုတော့ တၢ်ကတိၤဝဲန့ၣ် indirectly န့ၣ် ပမ့ၢ်က့ၤကွၢ်က့ၤန့ၣ် ပကထံၣ်ဘၣ်တၢ်မနုၤလဲၣ်န့ၣ် အဝဲအဆၢဖိ 1, 2 န့ၣ် တဲဝဲဒၣ် တၢ်လၢပဒိၣ်ပပှၢ်န့ၣ် ကစၢ်ယွၤဃုထၢ, ဆိုတော့ ခီဖျိလၢလံာ်စီဆှံအဆၢဖိ 3 ဝဲန့ၣ် ပကသ့ၣ်ညါဘၣ်တၢ်မနုၤလဲၣ်န့ၣ် ပဒိၣ်ပပှၢ်လၢယွၤဃုထၢန့ၣ် တမၤပျံၤပှၤအဂ့ၤဘၣ်. ပှၤအဂ့ၤစ့ၢ် ပတဲလဲၣ် ပှၤလၢ ပှၤအဂ့ၤဒ်တအိၣ်နီတဂၤဘၣ်, နဒ်ကစၢ်ခရံာ်တဲအသိးန့ၣ် ပှၤအဂ့ၤဒ်တအိၣ်နီတဂၤဘၣ်. ဘၣ်ဆၣ်သနာ်က့န့ၣ် ပကတဲလဲၣ် ပှၤဖဲအံၤန့ၣ် ပှၤတမ့ၢ်လၢပှၤတၢ်ကမၣ်တအိၣ်ဘၣ်ဆိဒၣ်ထဲ ပအဲၣ်ဒိးတဲဖဲအံၤန့ၣ် ပှၤလၢ ထံဖိကီၢ်ဖိလၢတမၤကီမၤခဲတၢ် တမၤကီမၤခဲထံကီၢ်သ့ၣ်တဖၣ်အံၤအဃိန့ၣ် အိၣ်အါကံလီၤ. ဆိုတော့ တဲလၢပဒိၣ်ပပှၢ်လၢယွၤဃုထၢန့ၣ် တမၤပျံၤပှၤအဂ့ၤဘၣ်. အဃိသတးဒီးန့ၣ် ပကသ့ၣ်ညါဘၣ် indirect န့ၣ် ပဒိၣ်ပပှၢ်လၢထံဖိကီၢ်ဖိဘၣ်ပျံၤန့ၣ် ပတဲလၢတမ့ၢ်ယွၤအခ့အပှၤဘၣ်, တမ့ၢ်ယွၤဟ့ၣ်ခၢဟ့ၣ်ယာ်အီၤ ပဒိၣ်ပပှၢ်လၢအမၤကီမၤခဲထံဖိကီၢ်ဖိ, ပဒိၣ်ပပှၢ်လၢအဆီၣ်ဘံၣ်ဆီၣ်ဘၢထံဖိကီၢ်ဖိန့ၣ် ပကဘၣ်သ့ၣ်ညါလၢတၢ်ဝဲန့ၣ်တမ့ၢ် ကစၢ်ယွၤဟ့ၣ်ခၢဟ့ၣ်ယာ်အီၤဘၣ်. ပမ့မ့ၢ်အဝဲ မ့မ့ၢ်တၢ်အဂ့ၤတခါလၢထံဖိကီၢ်ဖိန့ၣ် အဝဲကစၢ်ယွၤပာ်လီၤလီၤ. ပကဘၣ် ပနၢ်ပၢၢ်အီၤသ့ဒ်န့ၣ် လၢအဂၤတခီန့ၣ် ပနၢ်ပၢၢ်အီၤသ့လီၤ. တၢ်ဒီး ပမ့ၢ်ကွၢ်က့ၤ ဆူညါန့ၣ် အဆၢဖိ 4, 5 ဒုး အဂ့ၢ်ဒ်အံၤ အဝဲဒၣ်န့ၣ်မ့ၢ်ယွၤအခ့အပှၤလၢနတၢ်ဂ့ၤအဂီၢ်လီၤ. ဘၣ်ဆၣ်ဒီးနမ့ၢ်မၤတၢ်ဒီးပျံၤတၢ်တက့ၢ်. အဂ့ၢ်ဒ်အံၤ စိာ်ဝဲလၢနးအိၣ်ဘှီးလၢအကလီကလီတမ့ၢ်ဘၣ်. အဂ့ၢ်ဒ်အံၤ မ့ၢ်ယွၤအခ့အပှၤ ပှၤလၢအဟ့ၣ်ကၣ်တၢ်ဒဲးဘးလၢပှၤမၤတၢ်အဂီၢ်လီၤ. မၤသးန့ၣ်ဒီး ဂ့ၤပပာ်ပသးလၢအဖီလာ် တဘၣ်မ့ၢ်ထဲလၢပသးထီၣ်အဃိဘၣ်, မ့ၢ်လၢပသးလၢအသ့ဒၣ်တၢ်အဃိစ့ၢ်ကီးလီၤ. တၢ်ဝဲန့ၣ်ဒုးတဲလီၤ တၢ်လၢပဒိၣ်ပပှၢ်ဒုးအဝဲ ဒုး မၤမူသးကစၢ်ယွၤပာ်လီၤန့ၣ် ကစၢ်ယွၤပာ်လီၤန့ၣ် ဒ်သိး Martin Luther န့ၣ် အဝဲတဲဝဲဒၣ် two kingdoms န့ၣ် အဝဲဝဲန့ၣ် မူ ပတဲလဲၣ် မူ ကစၢ်ယွၤအဘီအမုၢ်န့ၣ်လၢဟီၣ်ခိၣ်အဘီအမုၢ်န့ၣ်အိၣ်, ဒီးဟီၣ်ခိၣ်အဘီအမုၢ်န့ၣ် ကပၢတၢ်ဒ်ကစၢ်ယွၤတၢ်ဘၣ်သးန့ၣ် ကစၢ်ယွၤဃုထၢဝဲဒၣ်ပဒိၣ်ပပှၢ်သ့ၣ်တဖၣ် ဒ်သိးပှၤအၢသ့ၣ်တဖၣ်ကဘၣ်တၢ်စံၣ်ညီၣ်အီၤ န့ၣ်ကစၢ်ယွၤသူဝဲဒၣ်ပဒိၣ်ပပှၢ် လၢအဖီၣ်ဝဲဒၣ်ဘီနၢ်သ့ၣ်တဖၣ်, ဒီးတၢ်ဝဲခီဖျိတၢ်ဝဲအဃိသတး ပကထံၣ်ဘၣ်တခါန့ၣ်တၢ်မနုၤန့ၣ် တၢ်လၢ ဝဲ ထံဖိကီၢ်ဖိသ့ၣ်တဖၣ် မ့ၢ်ကဲပတဲတ့ၢ်လံအသိးလီၤ. ဖဲပဘၣ်ကီဘၣ်ခဲ ဒီးဘၣ်ဃ့ၢ်မှံဟးဖျိး ဘၣ်တၢ်ဆီၣ်ဘံၣ်ဆီၣ်ဘၢအဆၢကတီၢ်န့ၣ် တၢ်ဝဲန့ၣ် ပသ့ၣ်ညါအီၤသ့စ့ၢ်ကီးလၢ တၢ်လၢကစၢ်ယွၤတဲထံဖိကီၢ် ပဒိၣ်ပပှၢ် လၢပကဘၣ်အိၣ်လၢအဖီလာ်န့ၣ် တမ့ၢ်လၢပပူၤပဒိၣ်ပပှၢ်ဒ်န့ၣ်စ့ၢ်ဘၣ်. ပဒိၣ်ပပှၢ်လၢပဘၣ်အိၣ်လၢအဖီလာ်ဒီးပဘၣ်စူၢ်တၢ်န့ၣ်မ့ၢ် ပဒိၣ်ပပှၢ်လၢ အကွၢ်က့ၤထံဖိကီၢ်ဖိ, ပဒိၣ်ပပှၢ်လၢအအဲၣ်ထံဖိကီၢ်ဖိ, ပဒိၣ်ပပှၢ်လၢအမၤဂ့ၤပှၤလၢအဂ့ၤဒီးအမၤအၢပှၤလၢအအၢ, တၢ်ဝဲမ့ၢ်ဘၣ်န့ၣ်မ့ၢ် ပဒိၣ်ပပှၢ်လၢကစၢ်ယွၤဟ့ၣ်ခွဲးဟ့ၣ်ယာ်ဒီးဟ့ၣ်စိဟ့ၣ်ကမီၤလီၤ. ဘၣ်ဆၣ်သနာ်က့ဒီး ခဲအံၤပအိၣ်မူဆၢကတီၢ်ဒီး ပသ့ၣ်ညါတ့ၢ်လံအသိးလီၤ. အိၣ်ဒီးတၢ်ကရူၢ်ကရၢသ့ၣ်တဖၣ်, တၢ်အိၣ်ဖှိၣ်သ့ၣ်တဖၣ်, ပဟံၣ်ဖိဃီဖိသ့ၣ်တဖၣ်လၢပဘၣ်တီခိၣ်ရိၣ်မဲ ပဘၣ်ဆှၢသ့ၣ်တဖၣ်အဆၢကတီၢ်န့ၣ် နုာ်တဘျီဘျီတၢ်ဖံးတၢ်မၤလၢပဘၣ်မၤသကိးလဲၤသကိးတၢ်သ့ၣ်တဖၣ်အဖီခိၣ်န့ၣ် ပဘၣ်အိၣ်ဒီးတၢ်ကူၣ်သ့လီၤ. တမ့ၢ်လၢပအိၣ်လၢအဖီလာ်ဘၣ်ဆၣ်သနာ်က့ဒီး ပဘၣ်လၢသဃၢသဃၢဒီးဘၣ်မၤသကိးတၢ်ဒုး တၢ်ဂ့ၢ်တၢ်ကျိၤအိၣ်တနီၤ. အနာ်က့ဒီးလၢပဘၣ်မၤသကိးတၢ်သ့ၣ်တဖၣ်အဖီခိၣ်ဒုး မ့တမ့ၢ်လၢတၢ်လၢအလီၤဃံၤ, အကဲထီၣ်က့ၤတၢ်လီၤဃံၤဒီး အကဲထီၣ်က့ၤတၢ်လၢအမၤဘၣ်ဒိက့ၤပဝဲခရံာ်ဖိတၢ်စူၢ်တၢ်နာ်ဒုး ပမၤပၢမီၤ, ပမၤန့ၢ်တၢ်ကီတၢ်ခဲတအိၣ်. ဘၣ်ဆၣ်သနာ်က့ဒီး မ့မ့ၢ်တၢ်တခါလၢအကဲထီၣ်က့ၤတၢ်ကီတၢ်ခဲတၢ်နီတၢ်ဘျးလၢပတၢ်စူၢ်တၢ်နာ်ဒီးပတၢ်အိၣ်ဖှိၣ် တၢ်ဆၢထၢၣ်ဒီးပကီၢ် ဒီးကရူၢ်ကရၢသ့ၣ်တဖၣ်တၢ်မ့ၢ်တၢ်သ့ၣ်တဖၣ် မ့ၢ်ဘၣ်ဒိဘၣ်ထံးဒုး တၢ်ဝဲန့ၣ်အလီၢ်အိၣ်လၢပကဘၣ်ပာ်သူၣ်ပာ်သးလီၤ. ဒီးလၢလီၢ်ခံကတၢၢ် ဆၢဖိ 6 ဒီးဆၢဖိ 2 န့ၣ် အဂ့ၢ်ဒ်အံၤ, သုဟ့ၣ်စ့ၢ်ကီးသိဝဲလၢတၢ်အံၤအဃိလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် မ့ၢ်ယွၤအခ့အပှၤလၢအမၤတၢ်တမ့ၢ်ဒၣ်လဲာ်လၢတထံၣ်ဃီလီၤ. မၤသးန့ၣ်ဒီး လိးက့ၤသုကမၣ်လၢပှၤကိးဂၤဒဲးတက့ၢ်. ပှၤလၢအဒိးသိဝဲန့ၣ် ဟ့ၣ်သိဝဲတက့ၢ်. ပှၤလၢအဟ့ၣ်ကီးန့ၣ် ဟ့ၣ်ကီးတက့ၢ်. ဆိုတော့ ဖဲအံၤဒုးပကထံၣ်ဘၣ်က့ၤ တၢ်ဝဲန့ၣ် ယက့ၤသ့ၣ်နီၣ်ထီၣ်က့ၤတၢ်မနုၤန့ၣ် ဖဲတၢ်ကဲထီၣ်သးတီတီလၢ ပဝဲကီၢ်ပယီၤထံဂ့ၢ်ကီၢ်ဂ့ၢ်န့ၣ် ပတဟ့ၣ်မံၤတၢ်ခါ တဟ့ၣ်မံၤတၢ်ခါဒီး ဘၣ်လီၢ်ခံ ပတီခၣ်တီခၣ်လီၢ်ခံဒီးလီၢ်ခံ ပှၤက့ၤမၤကီမၤခဲပှၤဒီးပဘၣ်က့ၤဟ့ၣ်လီၤ. ပအိၣ်မူလၢပှၤကစူၢ်ဒီး တၢ်ဖဲအံၤန့ၣ် ပကထံၣ်ဘၣ်က့ၤတၢ်မနုၤလဲၣ်န့ၣ် တၢ်ခိတၢ်သွဲစ့ၢ်ကီး တမ့ၢ်ထဲလၢပဘၣ်အိၣ်လၢဖီလာ်ဘၣ် တၢ်ပကဘၣ်ဟ့ၣ်စ့ၢ်ကီးတၢ်ခိတၢ်သွဲလီၤ. လံာ်မၢ်ကူး အဆၢဒိၣ် 12 အဆၢဖိ 17 စ့ၢ်ကီးန့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲဒုး အဝဲတဲတ့ၢ်ဝဲလီၤ. ဟ့ၣ်ကဲစါလၢကဲစါအတၢ် ယွၤလၢယွၤအတၢ်တက့ၢ်. တၢ်ဝဲဒုးပနၢ်ပၢၢ်အီၤသ့လီၤ. ဒီးဖဲန့ၣ်တၢ်ကတိၤလၢမ့ၢ်ဝဲဒၣ်သွဲဒီးကီးန့ၣ် တၢ်မနုၤလဲၣ်. တၢ်ကတိၤလၢ မၤသးန့ၣ်ဒီး လိးက့ၤသုကမၣ်လၢပှၤကိးဂၤဒဲး ပှၤလၢအဒိးသွဲ, တၢ်လၢသွဲဒုးမ့ၢ်ဒၣ် ပမ့ၢ်တဲလၢခဲမုၢ်မဆါတနံၤညါပကီၢ်န့ၣ် မ့ၢ်ဝဲဒၣ် tax အခွန်, ဒီးမ့မ့ၢ်လၢကီး, ကီးဒုး ကိၣ်လိာ်ဝါကျိာ်ဒုး အဝဲတဲဝဲဒၣ်လၢ revenue, revenue န့ၣ် ပကီၢ်လၢအခွန်ဘဏ္ဍာ, ဒီး tax ဒီး revenue န့ၣ် ဒ်သိးသိး တဒ်သိး, အခွန်န့ၣ် အခွန်ဘဏ္ဍာ, ဒီးပမ့ၢ်က့ၤကွၢ်ဖဲန့ၣ်အဆၢကတီၢ်န့ၣ် မၤမူသးဘၣ်စီၤပီလူးန့ၣ် တၢ်ခံခါန့ၣ် အနံၣ်စဲးန့ၣ် ဖးဒ်သိးလီၤဂာ် လီၤဂာ်ဃာ်လီၤ. တခီဒုးအခီပညီတဒ်သိး ဒီးမၤမူသးစီၤပီလူးန့ၣ် ဘၣ်သူဝဲဒၣ်တၢ်ကတိၤခံဖျၢၣ်လၢအနံၣ်စဲး ဒ်သိးသိးဃာ်ဝဲလၢလံာ်တကျိၤပူၤအဆၢဖိတခါအပူၤလဲၣ်. ဒီးပမ့ၢ်ကွၢ်တၢ်လၢ text န့ၣ် ဖဲန့ၣ်အခါန့ၣ် စီၤပီလူးအစိၤန့ၣ် ဘၣ်တၢ်ပာ်ပနီၣ်ဒ်တၢ်လၢ text န့ၣ် မ့ၢ်တၢ်တခါလၢပကိးလၢမုၢ်မဆါတနံၤန့ၣ် ပကိးလၢ မြေခွန် လူခွန်, မြေခွန် လူခွန် လၢပဘၣ်ဟ့ၣ် စီၤပဒိၣ်ပပှၢ်သ့ၣ်တဖၣ်အအိၣ်, ဒီးတၢ်လၢ tax န့ၣ် လၢ Greek အကျိာ်န့ၣ် ပကိးလၢ phoros, phoros အဝဲန့ၣ် ပကိးလၢ tax န့ၣ် ပဘၣ်ဟ့ၣ်ဝဲဒၣ် ခီဖျိလၢဟီၣ်ခိၣ်လၢပမၤတၢ်သ့ၣ်တဖၣ် ဒီးပဝဲပှၤကညီဒ်ထံဖိကီၢ်ဖိတဂၤသ့ၣ် ပဘၣ်ဟ့ၣ် တၢ်သ့ၣ်တဖၣ်န့ၣ် အဝဲသ့ၣ်ကိးဝဲဒၣ်လၢသိဝဲ လၢပဘၣ်ဟ့ၣ်ဆူ ပဒိၣ်ပပှၢ်စီၤလိၤစီၤပၤသ့ၣ်တဖၣ်အအိၣ် မ့မ့ၢ်လၢ ကီၢ်, ကီၢ်ဒီးလၢကလီၤကျိာ်ဒီး အဝဲသ့ၣ်ကိးဝဲဒၣ် revenue, revenue န့ၣ် အဝဲသ့ၣ်လၢ Greek ကျိာ်န့ၣ် အဝဲသ့ၣ်ကိးဝဲဒၣ် telos. ဒီးတၢ်ဝဲန့ၣ်မ့ၢ်တၢ်မနုၤလဲၣ်န့ၣ် တၢ်ဝဲန့ၣ်မ့ၢ်တၢ်တခါလၢပကိးလၢ အကောက်ခွန် လၢ ကုန်သွယ်ခွန်, ဒီးမ့ၢ်ကဲတၢ်တခါဒုး နမၤ တၢ်ကူၣ်တၢ်ကၤ နမၤအံၤတမၤဂ့ၤန့ၣ်ဒုး နဘၣ်ဟ့ၣ်လီၤ. နအိၣ်လၢ ရိမ့ၤအဟီၣ်ခိၣ်အဖီခိၣ်န့ၣ် နဘၣ်ဟ့ၣ် မြေခွန် လူခွန် tax. မ့မ့ၢ်လၢ revenue န့ၣ် အဝဲန့ၣ်လီၤဆီတခါ, ပှၤလၢအဘၣ် ပှၤလၢအမၤတၢ်ကူၣ်တၢ်ကၤ စီးပွားရေးသ့ၣ် တၢ်ကူၣ်တၢ်ကၤ ကုန်သွယ်ရေး စီးပွားရေးသ့ၣ်တဖၣ်န့ၣ် အဝဲသ့ၣ်ဘၣ်ဟ့ၣ်ဝဲဒၣ် revenue. အဃိသတးဒီး ပှၤလၢအမၤစီးပွားရေးဒီး အဝဲဘၣ်ဟ့ၣ် မြေခွန် လူ မ့ၢ်ကဲလၢပတဲလၢ tax သ့ၣ်တဖၣ်အီၤလီၤ. ဒီးဘၣ်ဟ့ၣ် revenue လၢမ့ၢ်ကဲ ကုန်သွယ်ရေးခွန် လၢ ကုန်သွယ်ခွန် လၢ စီးပွားရေး ဝင်ငွေခွန် န့ၣ် မ့ၢ်စ့ၢ်ကီးဘၣ်ဟ့ၣ် အဝဲန့ၣ်ပကိးလၢ revenue. မ့မ့ၢ်လၢထံဖိကီၢ်ဖိယိယိလၢတမၤစီးပွားရေးဒုး အဝဲသ့ၣ်ထဲဝဲဒၣ်လၢ tax လၢမ့ၢ်ဝဲဒၣ် မြေခွန် လူခွန် မ့ၢ်စ့ၢ်ကီးလီၤ. ဒီး အါတက့ၢ်ဒုး ဖဲန့ၣ် စီၤဒၤဝံးတီၣ်ဒုး ဘၣ်ဃးလၢ သုဝဲပှၤလၢအထဲသုဝဲ သ့ၣ်တဖၣ် ပှၤလၢအထဲကီၢ်သ့ၣ်တဖၣ်ဒီး ပှၤကွၢ်အီၤတမုာ်အါဘၣ်, ဒ်သိးစီၤစဃဲးသးမ့ၢ် ဒီးပကထံၣ်ဘၣ်တၢ်ဒ်န့ၣ်စ့ၢ်သ့ၣ်တဖၣ်အံၤအဖီခိၣ်န့ၣ် တၢ်ဝဲန့ၣ် တၢ်လၢပကြၢးဟ့ၣ်န့ၣ် ပဘၣ်ဟ့ၣ်လီၤ. အဝဲဒ်စီၤပီလူးအတၢ်တဲအသိး ဒီးတၢ်ဝဲန့ၣ်မ့ၢ်ဝဲဒၣ်တနံၤညါအံၤလၢပမၤလိသကိးအဆၢဖိ အဆၢဒိၣ်လၢရိမ့ၤအဆၢ 13 အဆၢဖိ 1 တုၤလၢ 7 ဘၣ်ဃးဒီးပဘၣ်အိၣ်ဒံးတၢ်စိတၢ်ကမီၤဖးလၢ်, ဒီးအခဲအံၤဒုးမ့ၢ်ဒၣ်တၢ်ကတိၤလၢခံလီၤ. ပကက့ၤထိၣ်သတြီၤကွၢ်က့ၤပတၢ်အိၣ်အသး ပတၢ်မ့ၢ်တၢ်သ့ၣ်တဖၣ်အဖီခိၣ် စီၤပီလူးတဲဝဲဒၣ်လီၤ ပဘၣ်အိၣ်လၢတၢ်စိတၢ်ကမီၤအဖီလာ်လီၤ. ဘၣ်ဆၣ်သနာ်က့ဒီးပဝဲ အခဲအံၤပဝဲ လီၤလီၤဆီဆီလၢပဝဲကီၢ်ပယီၤသ့ၣ်တဖၣ်အဖီခိၣ်န့ၣ် ပဂီၢ်န့ၣ် တၢ်စိတၢ်ကမီၤန့ၣ် ပဘၣ်ထုးထီၣ်အခီပညီလီၤ. ပဘၣ်ထုးထီၣ်အခီပညီလီၤ. မ့ၢ်မနုၤလဲၣ်န့ၣ် ဖဲလဲၣ်တခါန့ၣ် တၢ်စိတၢ်ကမီၤလၢပဂီၢ်န့ၣ် ပအိၣ်ဒီးတၢ်ကီတၢ်ခဲ. စီၤပီလူးဆၢကတီၢ်ဒုးရှဲလီၤ. အိၣ်ဒၣ်ရိမ့ၤစီၤပၤတဂၤလီၤ. ရိမ့ၤစီၤပၤတၢ်ပၢတၢ်ပြးတခါလီၤ. အဝဲအိၣ်လၢတၢ်ပၢတၢ်ပြးဝဲန့ၣ်ဖးလီၤ. မ့ၢ်သနာ်က့လၢပဆၢခါဒုး ဖျါဒ်သိးလၢပတၢ်ပၢတၢ်ပြးတၢ်စိတၢ်ကမီၤန့ၣ် အိၣ်တခါလိၤလိၤ ဆံခါလိၤလိၤ ဒီး ပကဘၣ်အိၣ်လၢဖဲလဲၣ်တခါအဖီလာ်လဲၣ်. နကွၢ်ဒီး ခံခါစလီၤဒီး ဒ်သိး အဝဲသ့ၣ်အ demand အ right လံ ကပၢထံဖိကီၢ်ဖိန့ၣ် ထံပူစလီၤလၢအိၣ် အတပူဒုးမ့ၢ် အဝဲသ့ၣ်ပာ်လီၤအသးလၢမ့ၢ်ဝဲဒၣ် ပဝဲန့ၣ် ပဘၣ်တၢ်ဃုထၢပှၤလၢထံဖိကီၢ်ဖိသ့ၣ်တဖၣ်ဒီးပပၢ အသနာ်က့ဒီးပတၢ်စိတၢ်ကမီၤလၢပကပၢထံဖိကီၢ်ဖိဝဲန့ၣ် ဘၣ်တၢ်ဟံးန့ၢ်ဆူၣ် အိၣ်တပူအသိးန့ၣ် ပှၤလၢတပူဒုး အဝဲသ့ၣ်တဲဝဲဒၣ်လၢပဟံးန့ၢ်ဆူၣ်တၢ်စိတၢ်ကမီၤ ဘၣ်ဆၣ်သနာ်က့တၢ်ဝဲန့ၣ်မ့ၢ်ဒၣ်လၢ ထံကီၢ်တၢ်ဒီသဒၢအအိၣ် ထံကီၢ်တၢ်ဟးဂီၤတဂ့ၤအဂီၢ် ပတဲလဲၣ် ပြည်ထောင်စု မပြိုကွဲရေး အအိၣ် ဒီး တၢ်စိတၢ်ကမီၤခံခါဖးလၢ်န့ၣ် လၢပဝဲကီၢ်ပယီၤပဂီၢ်ဒုး လံာ်စီဆှံဝဲအံၤအဖီခိၣ်န့ၣ် ပကဘၣ်ထုးထီၣ်အခီပညီလီၤတံၢ်လီၤဆဲးလီၤ. ပဂီၢ်န့ၣ် တၢ်စိတၢ်ကမီၤန့ၣ် ကမ့ၢ်ဖဲလဲၣ်တခါလီၤ. ဒီး ခဲကဲတခါ တၢ်တခါလၢ ပဘၣ်က့ၤကွၢ်က့ၤန့ၣ် ပဝဲ ဒ်သိးပတၢ်တိာ်ထူဒုး ပတၢ်ဂ့ၢ်မိၢ်ပှၢ်ဒုးတဲဝဲဒၣ်လၢ ခံခါအဂၢၢ်ကျၢၤဘျၢထံခရံာ်ဖိတၢ်စူၢ်တၢ်နာ်, ပဝဲဘျၢထံခရံာ်ဖိတၢ်စူၢ်တၢ်နာ် မိၢ်ပှၢ် ယဲၢ်ထံၣ်အကျါ လၢအလီၢ်ခံကတၢၢ်တခါဒုးတဲဝဲဒၣ် ဘျၢထံခရံာ်ဖိတဖၣ်နာ်ဝဲလၢတၢ်အိၣ်ဖှိၣ်ဘၣ်အိၣ်ဖးဒီးတၢ်ပၢတၢ်ပြး စီၤတၢ်ဝဲအံၤအဖီခိၣ်န့ၣ် ပကဘၣ်က့ၤကွၢ်က့ၤ ပတဲလၢ ဘၣ်ဆၣ်သနာ်က့ ပဝဲခရံာ်ဖိတၢ်စူၢ်တၢ်နာ်မိၢ်ပှၢ်လၢတၢ်ကတိၤလၢပဘၣ်အိၣ်လီၤဖးဒီးတၢ်ပၢတၢ်ပြးဝဲန့ၣ် တမ့ၢ်ပကဘၣ်ဟးဖးဒီးဒ်အံၤဘၣ်. ပအိၣ်လၢထံကီၢ်တဘ့ၣ်အပူၤဒီး ပဘၣ်လဲၤသဃဲလီၤ. ဘၣ်ဆၣ်သနာ်က့ဒီး ပတဘၣ်လဲၤနုာ်လီၤမၤတၢ်လၢ တၢ်ပၢတၢ်ပြးအပူၤဘၣ်. ဒ်ပမ့ၢ်ဝဲဒၣ်တၢ်စူၢ်တၢ်နာ်အကရူၢ်ကရၢတဖုအသိးန့ၣ်ဒုး ဒ်ပတၢ်စူၢ်တၢ်နာ်န့ၣ် သုပအိၣ်မူပလဲၤသဃဲသ့ ဒီး တမ့ၢ်လၢ ဖဲအံၤဒုးစီၤပီလူးတဲဒီး ပဘၣ်အိၣ်လၢတၢ်စိတၢ်ကမီၤဖီလာ်န့ၣ် တမ့ၢ်လၢ ပဘၣ်ပာ်တ့ၢ်ကွံာ်ပတၢ်စူၢ်တၢ်နာ်အဝဲအံၤတမ့ၢ်န့ၣ်န့ၣ် ပတၢ်စူၢ်တၢ်နာ်လၢမ့ၢ်ဝဲဒၣ် ပတၢ်အိၣ်ဖှိၣ်ဘၣ်အိၣ်ဖးဒီး တၢ်ပၢတၢ်ပြးဝဲန့ၣ် ပဘၣ်ပာ်တ့ၢ်တမ့ၢ်န့ၣ်န့ၣ်. ဖဲန့ၣ်ဒီးတဲတၢ်မနုၤန့ၣ် ပကဘၣ်အိၣ်လီၤဖးဒီးတၢ်အိၣ်ဖှိၣ် ဒီး တၢ်ပၢတၢ်ပြးန့ၣ် ပကဘၣ်အိၣ်လီၤပာ်န့ၣ်မ့ၢ်တၢ်တခါလၢ တဲထီၣ်ကွံာ်ဝဲဒၣ်လၢ ပတၢ်အိၣ်ဖှိၣ်တၢ်မ့ၢ်တၢ်သ့ၣ်တဖၣ်အပူၤန့ၣ် ထံကီၢ်တၢ်စိတၢ်ကမီၤန့ၣ် ပကဘၣ်ဟးဆှဲး ပှၤကသူဘၣ်ဒ်သိးတၢ်ပီးတၢ်လီတခါလံ ပကမၤန့ၢ်ပှၤဖီတၢၣ် တဘျီန့ၣ် ပမ့ၢ်တဲလၢပယီၤကျိာ်စ့ၢ် ပှၤဟဲသူပကရူၢ်ကရၢသ့ၣ်တဖၣ် ပတၢ်အိၣ်ဖှိၣ်သ့ၣ်တဖၣ်သ့ဒ်သိး နိုင်ငံရေးလက်နက် တခါ နိုင်ငံရေးအသာစီးယူမှု တၢ်သ့ၣ်တဖၣ်အံၤန့ၣ် ခီဖျိလၢတၢ်ဘူၣ်တၢ်ဘါသ့ၣ်တဖၣ်အံၤအဖီခိၣ်န့ၣ် ပှၤဟဲသူဘၣ်သ့. ပမ့ၢ်တအိၣ်လီၤဖးဒီး တၢ်အိၣ်ဖှိၣ်မ့ၢ်တအိၣ်လီၤဖးဒီးတၢ်ပၢတၢ်ပြးန့ၣ် တဘျီဘျီန့ၣ် ပှၤဟဲသူဘၣ်န့ၢ်စ့ၢ် ဒ်တၢ်ပီးတၢ်လီတခါလၢ ပကမၤန့ၢ်တၢ်ခွဲးတၢ်ယာ်န့ၣ် ပှၤဟဲသူဘၣ်သ့. တၢ်အဃိသတးဒီး ပဘျၢထံကျိပူၤတၢ်စူၢ်တၢ်နာ်န့ၣ် မ့ၢ်တၢ်လၢပာ်ဖျါထီၣ်န့ၢ်စ့ၢ် လၢ ပမ့ၢ်ကွၢ်က့ၤခဲကတခါန့ၣ် ပတဲလီၤနီၤ ပတၢ်စိတၢ်ကမီၤန့ၣ်ခံခါဖီလာ်န့ၣ် ပကဘၣ်အိၣ်ဖဲလဲၣ်တခါလဲၣ်န့ၣ် ပဂီၢ်န့ၣ်အိၣ်ဒီးတၢ်ကီတၢ်ခဲအသိး ဒီးခဲကတခါန့ၣ် မ့ၢ်ကဲပတဲတ့ၢ်လံနီၤ စီၤပီလူးတဲဝဲဒၣ် ပဒိၣ်ပဘၣ်အိၣ်လၢပဒိၣ်ပပှၢ်တၢ်စိတၢ်ကမီၤအဖီလာ် ဘၣ်ဆၣ်သနာ်က့ဒီး အဝဲတဘျီဃီန့ၣ် အဝဲဟ့ၣ်ဝဲဒၣ် ပကတဲလိာ်သး လၢ တၢ်ပှၤဒ်လဲၣ်စ့ၢ်လဲၣ်န့ၣ် ကမ့ၢ်ပတၢ်စိတၢ်ကမီၤလၢအဘၣ်လၢပဘၣ်ဃုထၢလီၤ. ဖဲဒၣ်မ့ၢ်ကဲဘၣ်အဆၢဖိ 3 န့ၣ်တဲဝဲဒၣ် ပဒိၣ်ပပှၢ်မၤပျံၤပှၤလၢအမၤတၢ်ဂ့ၤတမ့ၢ်ဘၣ်, မ့ၢ်ပှၤလၢအမၤတၢ်အၢလီၤ. ဒီးခီဖျိလံာ်စီဆှံပကထံၣ်ဘၣ်လၢ အစီၤပီလူး indirectly န့ၣ် အဝဲပာ်ဖျါထီၣ်ဝဲဒၣ် ပှၤလၢအပၢတၢ်ဒ်ကစၢ်ယွၤတၢ်ဘၣ် ကစၢ်ယွၤဟ့ၣ်ခွဲးဟ့ၣ်ယာ်န့ၣ် အ characteristic န့ၣ် တမ့ၢ်ပှၤလၢအမၤကီမၤခဲထံဖိကီၢ်ဖိဘၣ်. ပမ့ၢ်တဲဒ်န့ၣ်ဒီး တဘျီဘျီလၢ ပတဲတၢ်ဒ်အဆၢကတီၢ် တၢ်တမုာ်ယဲထီၣ်ပသး ပမံဘၣ်သနာ်က့ ပသ့ၣ်ညါလီၤ. ပှၤလၢအမၤကီမၤခဲပထံဖိကီၢ်ဖိသ့ၣ်တဖၣ် အိၣ်မတၤလဲၣ်န့ၣ် ပသ့ၣ်ညါလီၤ. ပှၤသ့ၣ်တဖၣ်အံၤန့ၣ် ပကဘၣ်တဲတၢ်လၢ ကစၢ်ယွၤတၢ်ဆၢကတီၢ်တဘၣ်ဒံးဘၣ်. တမ့ၢ်ပှၤတမ့ၢ်လၢပှၤသ့ၣ်တဖၣ်အံၤ တမ့ၢ်လၢ ကစၢ်ယွၤဟ့ၣ်ခွဲးဟ့ၣ်ယာ် ကစၢ်ယွၤဟ့ၣ်ဝဲသ့ၣ်တၢ်စိတၢ်ကမီၤ တမ့ၢ်န့ၣ်န့ၣ်စ့ၢ်ဘၣ်. မ့ၢ်ဒၣ်လၢတၢ်ဆၢကတီၢ်တဘၣ်လၢ ကစၢ်ယွၤကမၤတၢ်န့ၣ်လီၤ. ပဘၣ်နၢ်ပၢၢ်တၢ်န့ၣ်လီၤ. ဒ်သိးဒၣ်လၢ ပှၤအံၣ်စရ့လးဖိသ့ၣ်တဖၣ် ပအိၣ်လၢကီၢ်အဲၤကူပတူးဆၢကတီၢ်န့ၣ် မုၢ်တနံၤန့ၣ်ကဘၣ်ထူၣ်ဖျဲးလီၤ ဒီးတံၢ်လီၤ. ဘၣ်ဆၣ်သနာ်က့ဒီး တချုးထူၣ်ဖျဲးဆၢကတီၢ်န့ၣ် ကစၢ်ယွၤန့ၣ် အဲၣ်ဒိးသူၣ်ဝဲဒၣ်ဖၤရိၤအသး မၤကူအသး တၢ်ကီတၢ်ခဲလၢပဘၣ်လဲၤခီဖျိသ့ၣ်တဖၣ်အိၣ်. ဒီးလၢတနံၤညါအံၤဒုးမ့ၢ်ဒၣ်လၢပ လၢတၢ်ကတိၤတၢ်အါတစှၤန့ၣ်ဒုး လံာ်ရိမ့ၤအဆၢဒိၣ် 13 အဆၢဖိ 1 တုၤလၢ 7 န့ၣ် မ့ၢ်လံာ်စီဆှံတခါလၢအပာ်ဖျါထီၣ်ဝဲဒၣ် ပဝဲပှၤခရံာ်ဖိသ့ၣ်တဖၣ် ပဘၣ်အိၣ်မူလၢတၢ်ပၢတၢ်ပြးထံကီၢ်အံၤအဖီလာ်န့ၣ် ပကြၢးအိၣ်မူဒ်လဲၣ်. ပကနုာ်လၢယဆိကမိၣ်လၢကကဲထီၣ်က့ၤ တၢ်ဆိကမိၣ်ဆိကမးလၢပမုၢ်တဝီညါအံၤအဂီၢ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ နဆိၣ်ဂ့ၤပကိးဂၤဒဲးန့ၣ်တက့ၢ်.